တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးလီၤ. လၢတနံၤညါအံၤ ပချုးန့ၢ်ဘၣ်ကဒီး မုၢ်နံၤအသီကဒီးတနံၤ လၢကစၢ်ယွၤ ကတဲာ်ကတီၤဒီးဟ့ၣ်ပှၤ, ဒီးလီၤဆီဒၣ်တၢ်တနံၤညါအံၤ မ့ၢ်ဝဲဒၣ် ဖုသၣ်ပျူၤ အမုၢ်နံၤ လၢအမ့ၢ်ဝဲဒၣ် ပဝဲဒၣ် ကညီဖိအတၢ်သးဆိ လၢကညီဖိအကျါ ပှၤလၢအစူၢ်က့ၤနာ်က့ၤတၢ်အဆိကတၢၢ်တဂၤ ခီဖျိလၢပဖု ကိၣ်သၣ်ပျူၤအဃိသတးန့ၣ်ဒီး တနံၤညါအံၤ ပဝဲကညီဖိသ့ၣ်တဖၣ် ပဒိးန့ၢ်တၢ်သးခုကစီၣ် ဒီးပသ့ၣ်ညါဘၣ်ကစၢ်လၢအမ့ၢ်အတီအဃိဒီး တနံၤညါအံၤမ့ၢ်ဝဲဒၣ်မုၢ်နံၤသးခု လၢပဝဲကိးဂၤဒဲးအဂီၢ် အဃိဒီး ပစံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. တၢ်အဆိကတၢၢ် ပကဟ့ၣ်သကိးတၢ်လၤကပီၤဆူပကစၢ်အအိၣ် ခီဖျိလၢတၢ်ကတိၤ လၢအမ့ၢ်ဝဲဒၣ် နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, ပကစံးသကိးလၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးဘၣ် ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်သ့ၣ်တဖၣ် ဒီးပဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤကိးဂၤဒဲးန့ၣ်လီၤ. လၢပထံပကီၢ်ဖဲအံၤမ့ၢ်ဝဲဒၣ် ဂီၤအဆၢကတီၢ် ဒီးပသ့ၣ်ညါဘၣ်လၢပအိၣ်ဒီး ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်သ့ၣ်တဖၣ် လၢအဲၣ်ဘၣ်ကစၢ်ယွၤ လၢအိၣ်လၢကစၢ်အပူၤလၢဆၢကတီၢ်နၣ်ရံၣ်ခဲအံၤကိးဂၤဒဲး, တနီၤနီၤအိၣ်လၢထံဂၤကီၢ်ဂၤ, ဒီးတၢ်ဆၢကတီၢ်ကမ့ၢ်ဝဲဒၣ် နၤလၢအဂ့ၤလံ, ဒီးတနီၤနီၤကမ့ၢ်ဝဲဒၣ်ဟါလၢအဂ့ၤလံ, တနီၤနီၤကမ့ၢ်ဝဲဒၣ်နံၤလၢအဂ့ၤ, အခဲအံၤဒၣ်လဲာ် တနီၤနီၤကအိၣ်လၢတၢ်ဖံးတၢ်မၤအပူၤ, ဘၣ်ဆၣ်ကဘူၣ်သကိးဘါသကိးတၢ်လၢ line ဒ်လဲၣ်ဒ်လဲၣ်ဂ့ၤ ဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤ ဘျုးထူးဖှိၣ်တီအတၢ်ဆိၣ်ဂ့ၤဆိၣ်ဝါ, အတၢ်အီၣ်ကူအီပှဲၤ, အတၢ်ဆှၢပဝဲဒၣ်သ့ၣ်တဖၣ်, ဒီးအတၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်န့ၣ် ကလီၤဘၣ်လၢပဝဲကိးဂၤဒဲးအလိၤ, ထူးထူးတီၤတီၤတက့ၢ်န့ၣ် ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးကစၢ်ယွၤ, ဒီးပသးခုဒိၣ်မး လၢတနံၤညါအံၤမ့ၢ်ဝဲဒၣ် မုၢ်ဘှံးနံၤ လၢပကအိၣ်ဘၣ်လၢကစၢ်အပူၤဒီတနံၤညါ, ပဝဲ ပတၢ်အိၣ်ဖှိၣ်ဒုန့ၣ် ပှၤဟဲဘါယွၤတသ့လၢၤဘၣ်, ပပာ်ကတီၢ်ကဒီးအသီတဘျီ, ပကမၤတၢ်ထဲ online လၢ YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ, အဃိသတးန့ၣ်ဒီး ပဘိးဘၣ်သ့ၣ်ညါစ့ၢ်ကီး ယွၤအပှၤမုၣ်ကိးဂၤဒဲးသ့ၣ်တဖၣ် လၢပပာ်ကတီၢ်ပာ်စၢၤ, ဒီးပဟဲဘါယွၤဒုတသ့ဒံးဘၣ်, အမ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ကတဲာ်ကတီၤဒီးဟ့ၣ်ပှၤလၢမုၢ်နံၤမုၢ်သီ, ဒီးပအိၣ်ဘၣ်လၢကစၢ်အပူၤ အဒိၣ်ကတၢၢ်ဒုန့ၣ် ပအိၣ်ဒီးအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢပကနၢ်ဟူဘၣ်အီၤ ခီဖျိလၢ ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်အဃိစ့ၢ်ကီးန့ၣ်လီၤ. တနံၤညါအံၤ ပကစးထီၣ် ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤဒီး တၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပဘါထုကဖၣ် ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တနံၤအံၤ ကစၢ်နတ့န့ၢ်ပဝဲဒၣ်သ့ၣ်တဖၣ်ဒီးနဟ့ၣ်လီၤပှၤ နနာ်န့ၢ်ပဝဲဒၣ်သ့ၣ်တဖၣ်လၢလၢပှဲၤပှဲၤ လၢပကမူ ဒီးပကမၤလၤကပီၤဘၣ်ကစၢ်, ပကမူဒီးမၤလၢပှဲၤဘၣ်ကစၢ်အတၢ်တိာ်, မူဒီး ဒုးသးခုဘၣ်ကစၢ် လၢပခီၣ်အတၢ်ထွဲသ့ၣ်တဖၣ်, ပသးအတၢ်ဆိကမိၣ်သ့ၣ်တဖၣ်, ပစုအတၢ်ဖံးတၢ်မၤသ့ၣ်တဖၣ်, ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ပဝဲဒၣ်ပတၢ်အိၣ်မူ ပတမ့ၢ်ပှၤလၢအလၢအပှဲၤဘၣ်. ဘၣ်ဆၣ်ခီဖျိလၢကစၢ်အဃိသတးန့ၣ်ဒီး ပလၢထီၣ်ပှဲၤထီၣ်က့ၤ သ့ဝဲဒၣ်န့ၣ်လီၤ. အဃိဒီးကစၢ်ဧၢ တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ဒိၣ်မး လၢပအိၣ်ဒီး ခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသး လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဆၢကတီၢ်ခဲအံၤဒၣ်လဲာ် ယွၤပကစၢ်ဧၢ, ပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ကတိၤတၢ်ဒီးပဝဲကွၢ်ပှၤမုၣ်ကိးဂၤဒဲး, ဒီးသိၣ်လိပဝဲဒၣ်သ့ၣ်တဖၣ်, ခီဖျိလၢနကလုၢ်ကထါတၢ်မ့ၢ်တၢ်တီ, ဒီးပကမ့ၢ်ဖိသ့ၣ်တဖၣ်လၢ အိၣ်မူ ဒီးမၤလၢပှဲၤ ကစၢ်အတၢ်တိာ် ဒ်ကစၢ်အကလုၢ်ကထါသ့ၣ်တဖၣ် စံးပှၤသိၣ်လိပှၤအသိး ကသ့ကန့ၢ်အီၤမၤစၢၤန့ၣ်တက့ၢ်. ပ ပဟ့ၣ်လီၤအးလီၤဆိပနီၢ်ခိနီၢ်သး တၢ်ပီးတၢ်လီသ့ၣ်တဖၣ်, ပဟ့ၣ်လီၤအးလီၤဆိတၢ်ဆၢကတီၢ်, ဒီးယွၤအပှၤမုၣ်ကိးဂၤဒဲးလၢကမၤသကိးတၢ်လၢကစၢ်အစုပူၤန့ၣ်လီၤ. မ့တမ့ၢ်လၢကစၢ်အဃိဒီး တၢ်ကဲထီၣ်လိၣ်ထီၣ်တသ့တၢ်နီတမံၤဘၣ်အဃိန့ၣ်လီၤ. မ့တမ့ၢ်လၢကစၢ်အဃိဒီး ပမၤတၢ်တသ့ဘၣ်တၢ်နီတမံၤဘၣ်အဃိစ့ၢ်ကီးန့ၣ်လီၤ. ယွၤဧၢ, ပကွဲမုာ်နၤလီၤ. သးကညီၤဟဲလီၤအိၣ်ဆိးဒီးပှၤလၢတၢ်ဘူၣ်တၢ်ဘါအံၤ, စးထီၣ်လၢခီၣ်ထံး တုၤလၢဝံတစုစ့ၢ်ကီးန့ၣ်တက့ၢ်. တၢ်တခါဘၣ်တခါလၢဘၣ်တၢ်ပာ်ဖျါထီၣ်အီၤဒီးမၤအီၤသ့ၣ်တဖၣ်န့ၣ် ကမ့ၢ်ဒၣ်လၢကစၢ်အလၤကပီၤမၤစၢၤန့ၣ်တက့ၢ်. သးကညီၤကွၢ်ကပၤ တၢ်ဂံၢ်စၢ်ဘါစၢ်တၢ်တလၢတပှဲၤသ့ၣ်တဖၣ်, တူၢ်လိာ်ဒိကနၣ်ပတၢ်ဃ့ ဒီးဆိၣ်ဂ့ၤဆိၣ်ဝါပှၤကိးဂၤဒဲးအဒိၣ်ကတၢၢ်, ဆိၣ်ဂ့ၤဆိၣ်ဝါတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်အံၤခဲလၢာ် ဒ်တၢ်ဘၣ်ကစၢ်အသး ထဲလၢခရံာ်အမံၤအဃိပဃ့နၤ, ပစံးဘျုးက့ၤနၤ ဒီးပဟ့ၣ်လီၤအးလီၤက့ၤ နီၢ်ခိနီၢ်သး တၢ်အိၣ်မူတၢ်ဆၢကတီၢ်ဃုာ်ဒီး တၢ်ဝံတၢ်ယိးအဃၢအစူၢ်ခဲလၢာ်နစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထါသးဝံၣ်လၢမုၢ်တဂီၤအံၤ, ပကသးဝံၣ်စံးထီၣ်ပတြၢၤကစၢ်ယွၤအဂီၢ်န့ၣ်, တုၤဃီၤဝဲဒၣ်လၢ ထါသးဝံၣ်အသီနီၣ်ဂံၢ်96န့ၣ်လီၤ. ထါသးဝံၣ်အသီနီၣ်ဂံၢ်96န့ၣ်လီၤ. ခိၣ်တီစံးဘၣ်ပှၤလၢ ယ့ၣ်ၡူးသမူ, ယ့ၣ်ၡူးသမူ, တနံၤညါအံၤ ကစၢ်လၢပဘါအီၤတဂၤအံၤန့ၣ် တမ့ၢ်ကစၢ်လၢအသံဘၣ်, မ့ၢ်ကစၢ်လၢအမူဝဲဒၣ် လီၤထူလီၤယိာ်လီၤစိာ်လီၤထီန့ၣ်လီၤ. 96 အိၣ်ဝဲဒၣ်လွံၢ်ဆၢ, ပကသးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးန့ၣ်လီၤ. ယ့ၣ်ၡူးသမူတသံလၢၤဘၣ်, သမူဒီးက့ၤဆူမူခိၣ်တၢ်, သမူသတးတၢ်သံမၤဃး, အုၣ်က့ၤခီၣ်က့ၤ ပှၤသ့ကိးဂၤ, ကစၢ်ယ့ၣ်ၡူးသမူထီၣ်က့ၤ, အပျဲၢ်တဖၣ်ပျံၤလၢတသ့, သမူသတးကတီၢ်ပလီၢ်, ဒီးဒုးထီၣ်ပှၤဆူမုၢ်ခီလီၤ. ကစၢ်ယ့ၣ်ၡူးသမူထီဘိ, ဂ့ၤထွါကွံမဲာ်ထံမဲာ်နိ, ကစၢ်ယ့ၣ်ၡူးသမူသတး သုးဂ့ၤသးခု ဒီးမုၢ်လၢ်တၢ်. ပှၤမ့ၢ်ညိကွံာ်အတၢ်ဒဲးဘး, ယ့ၣ်ၡူးကတူၢ်လိာ်အီၤကိးဂၤ, အဘျုးအဖှိၣ်ကဟ့ၣ်အါအါ, တုၤလၢအတုၤလၢမုၢ်ခိၣ်တၢ်. မုၢ်တဂီၤအံၤ ပအိၣ်ဒီးပသရၣ်လုၢ်ဒိၣ်ပှ့ၤဒိၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးပသရၣ်အံၤ မ့ၢ်ဝဲဒၣ် ပဝဲသရၣ်ဒိၣ်ကဲဘျုးမူန့ၣ်လီၤ. အဝဲမ့ၢ်ဝဲဒၣ် ပလၢၢ်ဒိၣ်တၢ်အိၣ်ဖှိၣ်သရၣ် ဒီးမ့ၢ်စ့ၢ်ကီး ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလး အဝဲၢ်ခွါစ့ၢ်ကီးန့ၣ်လီၤ. မုၢ်တဂီၤအံၤ ပသရၣ်ဒိၣ်ကဲဘျုးမူနီၢ်ကစၢ်ဒၣ်ဝဲ ကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီး လၢသးတဖျၢၣ်ဃီ ပကဟံးန့ၢ်သကိး, ပကတိၢ်န့ၢ်သကိး, ဒီးပကဒိကနၣ် မူထွဲမၤထွဲ ဒ်မုၢ်တဂီၤအံၤ ကစၢ်အကလုၢ်ကထါသိၣ်လိပှၤ, ဒီးဒုးသ့ၣ်နီၣ်ထီၣ်က့ၤပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ခဲအံၤဖဲလီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပဝဲသရၣ်ဒိၣ်ကဲဘူၣ်မနုၤအစုပူၤန့ၣ်လီၤ. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးဘျုးဖှိၣ်အိၣ်ဝဲလီၤထူလီၤယိာ်, ဒီးတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. မ့ၢ်ယွၤအဘျုးအဖှိၣ်မ့ၢ်အသးတတူၢ်ဘၣ်သတးဒီး, တတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. တနံၤညါအံၤ ကမၤလိသကိးကစၢ်ယွၤအကလုၢ်ကထါ လၢအခိၣ်တီမ့ၢ်ဝဲဒၣ် တၢ်ယိာ်အကစၢ်န့ၣ်လီၤ. အခိၣ်တီမ့ၢ်ဝဲဒၣ် တၢ်ယိာ်အကစၢ်န့ၣ်လီၤ. ပမ့ၢ်ကွၢ်လၢပလံာ်သးဝံၣ်ပူၤန့ၣ် ထါသးဝံၣ်အသီ 182 န့ၣ် တဲဝဲဒ်လဲၣ်န့ၣ်, တၢ်ဒဲးဘးယိာ်လုၢ်ဘၢယၤ ဟံးဒီးပီၣ်လဲၣ်ခၢၣ်ခိၣ်, ထီၣ်ဖီက့ၤယဲတသ့လၢတၢ်ဒဲးဘးအၢဒီးဒိၣ်, ဘၣ်ဆၣ်တၢ်ယိာ်အကစၢ် နၢ်ဟူယကိးထီၣ်လီၤ. လၢတၢ်သံပူၤထုးထီၣ်ကွံာ်ယၤဒီးအုၣ်ခီၣ်, ယွၤအတၢ်အဲၣ်အုၣ်ခီၣ်က့ၤယၤ, ဖဲတၢ်ဘါစၢၤဒိၣ်အုၣ်ခီၣ်က့ၤယၤ, ယွၤအတၢ်အဲၣ်အုၣ်ခီၣ်က့ၤယၤ, ဖဲတၢ်ဘါစၢၤဒိၣ်ဒၣ်လဲာ် အဝဲဒၣ်အုၣ်ခီၣ်က့ၤပှၤလီၤ. အဃိသတးဒီး မ့ၢ်ကတၢ်သးဝံၣ်တဲဒၣ်, ဘၣ်ဆၣ်တၢ်ယိာ်အကစၢ် နၢ်ဟူယကိးထီၣ်လီၤ. အဃိသတးဒီးကစၢ်ယွၤအကလုၢ်ကထါ လၢကမၤလိအီၤတနံၤညါအံၤန့ၣ် မ့ၢ်ဝဲဒၣ် တၢ်ယိာ်အကစၢ်န့ၣ်လီၤ. ပကဖးဒိကနၣ်လံာ်စီဆှံဖိသၢတီၤန့ၣ်လီၤ. တၢတတီၤန့ၣ် ဖါစံးထီၣ်ပတြၢၤအယုၢ် 130 အဆၢဖိ 1 ဒီး 2, ယွၤဧၢ, ယကိးထီၣ်နၤလၢတၢ်ယိာ်အပူၤလီၤ. ကစၢ်ဧၢ, ဒိကနၣ်ယကလုၢ်တက့ၢ်. ပာ်ကနၣ်နၤလၢယဃ့ကညးတၢ်အကလုၢ်တက့ၢ်. ခံတီၤတတီၤန့ၣ် ဖါစံးထီၣ်ပတြၢၤ 42 အယုၢ် 42 အဆၢဖိ 2, ဒီးထုးထီၣ်ကွံာ်ယၤလၢတၢ်သီၣ်ဝူၤဝူၤအတၢ်ပူၤ, ဒီးလၢကပံာ်ပှဲၤအကျါ, ဒီးပာ်ယခီၣ်လၢလၢၢ်လ့ၤအီၤဖီခိၣ်, ဒီးဒုးထွဲယခီၣ်ဂၢၢ်ဂၢၢ်ကျၢၤကျၢၤလီၤ. ဒီးပာ်တၢ်သးဝံၣ်အသီလၢယထးခိၣ်, တၢ်စံးထီၣ်ပတြၢၤယကစၢ်လီၤ. ပှၤအါဂၤကထံၣ်ဘၣ်ဝဲဒီးကပျံၤတၢ်, ဒီးကသန့ၤအသးလၢယွၤလီၤ. သၢတီၤတတီၤန့ၣ် ယိၤနါအဆၢဒိၣ် 2 ဆၢဖိ 1 ဒီး 2, ဒီးစီၤယိၤနါဘါထုကဖၣ်ယွၤ လၢယၣ်ဟၢဖၢပူၤဒီးစံးဝဲဒၣ်, လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤ, ဒီးစံးဆၢယၤလီၤ. လၢပျုၤပူၤအဟၢဖၢပူၤန့ၣ် ယကိးပသူထီၣ်, ဒီးနကနၢ်ဟူယကလုၢ်လီၤ. လံာ်စီဆှံသၢတီၤလၢာ်န့ၣ် ပာ်ဖျါထီၣ်ဝဲဒၣ် တၢ်ကွၢ်ဆၢၣ်မဲာ်လၢတၢ်ယိာ်ပူၤန့ၣ်လီၤ. အဃိသတးဒီး တုၤလၢပတဲတၢ်ယိာ်ပူၤန့ၣ် မ့ၢ်ဝဲဒၣ် တၢ်ခံးယိာ်, မုၢ်နၤယိာ်, တၢ်ပှံၤယိာ်, ပီၣ်လဲၣ်ယိာ်, တုၤလၢပတဲတၢ်ယိာ်တလၢဝဲန့ၣ် ပမုၢ်လၢ်လၢပှၤကညီမၤစၢၤပှၤတသ့လၢၤဘၣ်. ပှၤကညီမတၤတဂၤမး မၤစၢၤပှၤလၢတန့ၢ်လၢၤဘၣ်. ပစံးကတၢၢ်ဃီၤကတၢၢ်လံ, တုၤလၢပတဲတၢ်ယိာ်ပူၤန့ၣ်, တဘျီန့ၣ် အဲကလံးကလီၤဝါကီၢ် အကဘီယူၤထံ, အကဘီယူၤထံန့ၣ် ယူၤလီၤဝဲဒၣ်လၢပီၣ်လဲၣ်ဖးယိာ်အပူၤ, ယူၤလီၤဝဲဒၣ်လၢပီၣ်လဲၣ်ဖးယိာ်အပူၤဒီး တတုၤကလာ် ကဘီခိၣ် ဒီးကဘီဖိလၢအဒိးဝဲဒၣ်ကဘီယူၤထံ ရေငုပ်သင်္ဘော 15 ဂၤန့ၣ် အစဲးဟးဂီၤန့ၢ်အီၤလၢပီၣ်လဲၣ်ယိာ်အပူၤလီၤ. ဒီးလၢပီၣ်လဲၣ်ယိာ်အပူၤန့ၣ် အဝဲသ့ၣ်အစဲးဟးဂီၤဒီး အိၣ်ဝဲတဘျုးနံၤတဘျုးသီလံ, ဒီးယံာ်ဘျီန့ၣ် oxygen ကလၢာ်လီၤ. အဝဲသ့ၣ်အိၣ်တၢ်လီၢ်ဖဲလဲၣ်န့ၣ် ခီဖျိလၢတၢ်ဆဲးကျိးလိာ်သးတန့ၢ်အဃိသတးဒီး ပှၤတသ့ၣ်ညါအိၣ်တၢ်အလီၢ်ဘၣ်. ဒီးကဆဲးကျိးပှၤဂၤလၢအိၣ်တၢ်အလီၢ်ဒီး အစဲးသ့ၣ်တဖၣ်ဟးဂီၤဝဲဒၣ်န့ၣ်လီၤ. အဃိသတးဒီးကဘီဖိန့ၣ် အဂံၢ်ဘါစၢ်လီၤစၢ်လီၤဝဲဒၣ်န့ၣ်လီၤ. မုၢ်လၢ်တၢ်ဝံၤမးတအိၣ်လၢၤဘၣ် လၢပီၣ်လဲၣ်ယိာ်လၢတၢ်ပှံၤယိာ်အဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢခံကတၢၢ် ကဘီခိၣ်တဂၤသ့ၣ်ညါလၢကဘီဖိဂံၢ်စၢ်ဘါစၢ်ဘျီဃီန့ၣ် တဲဝဲဒၣ် ပတၢ်မုၢ်လၢ်လံ လၢပကမုၢ်လၢ်တၢ်အဂၤတအိၣ်လၢၤဘၣ်. အိၣ်ဒၣ်ဘၣ်သးဝံၣ်စံးထီၣ်ပတြၢၤယွၤလီၤ. အဃိသတးဒီးတချုး ပသးသမူဟးထီၣ်ကွံာ် ကတၢၢ်ကွံာ်န့ၣ် ပကသးဝံၣ်သကိး အိၣ်ဆိးဒီးယၤ မုၢ်ဟါလီၤယံာ်သ့ၣ်တဖၣ်, တၢ်ခံးန့ၣ်ယိာ်ထီၣ်လံ အိၣ်ဆိးဒီးယၤ. ဖဲအဝဲသ့ၣ်သးဝံၣ်ထီၣ်တၢ်သးဝံၣ်ဝဲန့ၣ်အခါန့ၣ် လၢကဘီဖိအကျါ အဂံၢ်စၢ်ဘါစၢ်လီၤကတၢၢ်တဂၤန့ၣ် အခိၣ်လီၤဖျးဝဲဒၣ်လီၤ. အခိၣ်လီၤဖျးန့ၣ် လဲၤသးဝဲဒၣ်ဒီးမနုၤလဲၣ်န့ၣ် လဲၤသးဝဲဒၣ်ဒီး တၢ်ပိာ်လီၤတခါ လၢဒုးထီၣ်ဖီက့ၤကဘီ, ကဘီယူၤထံလၢပီၣ်လဲၣ်အဖီခိၣ်န့ၣ်လီၤ. ဒီးဖဲအဝဲဒၣ် အခိၣ်လီၤဖျးဒီးအဆၢကတီၢ်န့ၣ် လဲၤဘၣ်ဝဲဒၣ်ဒီးတၢ်ပိာ်လီၤဝဲန့ၣ် အကဘီန့ၣ် အစဲးသ့ၣ်တဖၣ် လဲၤတုၤက့ၤအသးဘၣ်ဘျီးဘၣ်ဒါဘၣ်လီၤဘၣ်စး, ဒီးလၢခံန့ၣ် အဝဲသ့ၣ် 15 ဂၤလၢာ်န့ၣ် ပူၤဖျဲးဝဲဒၣ်လၢတၢ်သံ, ဒီးပူၤဖျဲးဝဲဒၣ်လၢပီၣ်လဲၣ်ယိာ် လၢတၢ်သံယိာ်, ဖဲအဝဲသ့ၣ်သးဝံၣ်ဝဲဒၣ် ကွဲမုာ်ကစၢ်ခရံာ်လၢ အိၣ်ဆိးဒီးယၤမုၢ်ဟါလီၤယံာ်တ့ၢ်မး, တၢ်ခံးန့ၣ်ယိာ်ထီၣ်လံ အိၣ်ဆိးဒီးယၤန့ၣ်လီၤ. လၢလံာ်စီဆှံအပူၤစ့ၢ်ကီး ပှၤလၢအလဲၤခီဖျိဝဲဒၣ် မုၢ်နၤယိာ်, တၢ်ခံးယိာ်, တၢ်ပူၤယိာ်, ပီၣ်လဲၣ်ယိာ်, တၢ်အယိာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ခဲအံၤပမ့ၢ်ကနၣ်တၢ်ကစီၣ်န့ၣ် ပကနၢ်ဟူဘၣ်လီၤ. ပထံလီၢ်ကီၢ်ပူၤတဘ့ၣ်အံၤန့ၣ် တဲဝဲဒၣ် တုၤဝဲဒၣ် လၢမုၢ်နၤတၢ်ခံးယိာ်လံ. ဒီးပထံပကီၢ်ဝဲအံၤအလံာ်မဲာ်ဖုစ့ၢ်ကီး ထိၣ်အခိၣ်လၢတၢ်ခံးယိာ်အပူၤလံ. ဒ်န့ၣ်အသိး ပမ့ၢ်ကွၢ်လၢခိၣ်ပဃၢၤ ကလၤသူကီၢ်ယိၤကီၢ်နံၣ်ပီသ့ၣ်တဖၣ်စ့ၢ်ကီး တၢ်ဆူးတၢ်ဆါသီလၢအမ့ၢ် coronavirus န့ၣ် ထိၣ်အခိၣ်လၢတၢ်ခံးယိာ်အပူၤလံ. မုၢ်လၢ်လၢပှၤကညီတသ့အါအါဘၣ်. အဃိသတးဒီး တနံၤလၢတၢ်ဆူးတၢ်ဆါနာ်က့ တၢ်ခံးယိာ်မုၢ်နၤယိာ် လၢတၢ်ပၢတၢ်ပြး လၢတၢ်မၤအသးလၢကပိာ်ကပၤနာ်က့ ထိၣ်အခိၣ်လၢမုၢ်ခံးယိာ်မုၢ်နၤယိာ်အဆၢကတီၢ်န့ၣ် ဒ်မ့ၢ်ကတဲ ဘၣ်ဆၣ်တၢ်ယိာ်အကစၢ် နၢ်ဟူယကိးထီၣ်ဒီး လၢတၢ်သံပူၤထုးထီၣ်ကွံာ်ယၤဒီးအုၣ်ခီၣ်န့ၣ်လီၤ. အဃိသတးဒီးလၢလံာ်စီဆှံပူၤ ပှၤလၢအလဲၤခီဖျိဘၣ်တၢ်အယိာ် တၢ်ယိာ်အပူၤသ့ၣ်တဖၣ်န့ၣ် ပကမၤလိအဂ့ၢ်တနီၤ ဒီးဟံးန့ၢ်တၢ်မၤလိလၢမုၢ်ဆါနၣ်ရံၣ်န့ၣ်လီၤ. ပှၤတၢတဂၤဒ်ဒီး ပကတဲလၢစီၤဒၤနံးယ့လးအဂ့ၢ်န့ၣ်လီၤ. စီၤဒၤနံးယ့လးန့ၣ် ပဝဲပသ့ၣ်ညါဘၣ်ကိးဒံကိးဂၤဒဲးလီၤ. အဝဲဒၣ်ဘၣ်တၢ်ထံၣ်န့ၢ်အီၤ လၢအဝဲဒၣ်ဘါထုကဖၣ်အဃိ, ဒီးဘၣ်တၢ်ဃုဒံၣ်ဃုကမၣ်အီၤ, လၢခံန့ၣ် တုၤဒၣ်လဲာ် လၢပှၤကတဲာ်လီၤအီၤလၢခ့ယုၢ်ကပိာ်ပူၤလီၤ. ဒီးပမ့ၢ်တဲလၢအပူၤန့ၣ် ဒ်ပနၢ်ဟူပဖးတ့ၢ်ပသ့ၣ်ညါတ့ၢ်လံ, ပဟံးန့ၢ်သူၣ်ဂ့ၢ်သးကျိၤတ့ၢ်လံလီၤ. စီၤဘၤဒၣ်လဲာ် အုၣ်က့ၤခီၣ်က့ၤအီၤတဂ့ၤဘၣ်. မၤဒဲပၤရၣ်တၢ်သိၣ်တၢ်သီ လၢပှၤကဘၣ်ပၢနုာ်လၢခ့ယုၢ်ကပိာ်ပူၤန့ၣ် ပှၤကဘၣ်ပၢနုာ်လီၤ. ခ့ယုၢ်ကပိာ်န့ၣ်ယိာ်ကဲၣ်ဆိးလံ, ဒီးတၢ်အၢတၢ်သီဒိၣ်ကဲၣ်ဆိးလံ, ခ့ယုၢ်သ့ၣ်တဖၣ် လၢအကျါန့ၣ် ပှၤကးတံာ်ဃာ်အခိၣ်ဒီးလၢာ်, လၢအကျါန့ၣ် အိၣ်ဝဲဒၣ်ဒီးမၤဒဲပၤရၣ်တၢ်သိၣ်တၢ်သီ လၢပှၤတစ့ခးဃာ်အီၤလီၤ. အခီပညီန့ၣ် ပှၤတစ့ခးဃာ်အီၤဝဲန့ၣ် မ့တမ့ၢ်လၢပှၤအါဒံအါဂၤဘၣ်သူၣ်ဘၣ်သးန့ၣ် စီၤဘၤဒၣ်လဲာ်အိၣ်ထီၣ်တသ့ဘၣ်. တၢ်ပူၤဝဲအံၤ ခ့ယုၢ်ကပိာ်ဝဲအံၤယိာ်ဒိၣ်မးလီၤ. မတၤမၤမၤစၢၤနၤတသ့ဘၣ်. စီၤပၤမၤစၢၤနၤမ့ၢ်တသ့န့ၣ် မတၤတမၤစၢၤနၤဒ်လဲၣ်. အဃိသတးဒီး အဝဲအံၤန့ၣ်ပသ့ၣ်ညါလီၤ. လၢခံန့ၣ် စီၤဒၤနံးယ့လး လၢတၢ်ပူၤယိာ် ခ့ယုၢ်တအီၣ်အီၤဘၣ်. ခ့ယုၢ်လၢအလီၤဘျံးလီၤဖုးဖးဒိၣ်တအီၣ်အီၤဘၣ်. လၢယအဲၣ်ညါန့ၣ် စီၤပၤမံတန့ၢ်ဘၣ်အမဲာ်ညါ, စီၤပၤန့ၣ် လၢဂီၤခီန့ၣ်တဲဒၣ် နကစၢ်လၢနဘါအီၤတဂၤန့ၣ် မၤစၢၤနၤဒံးဧါ. အဝဲတဲ ယကစၢ်လၢယဘါအီၤတဂၤန့ၣ် သ့ၣ်ညါဝဲ လၢယဂ့ၢ်ယကျိၤခဲလၢာ်လီၤ. ယတမၤဘၣ်တၢ်အၢဘၣ်န့ၣ် သ့ၣ်ညါဝဲအဃိသတးဒီး ကးတံာ်ဃာ်ခ့ယုၢ်အကိာ်ပူၤ မၢကလူးသ့ၣ်တဖၣ်ကးတံာ်ဃာ်ဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပသ့ၣ်ညါလီၤ. လၢတၢ်ပူၤယိာ်ပူၤန့ၣ် ပှၤထုးထီၣ်အီၤ, ဒီးပှၤလၢအဃုဒံၣ်ဃုကမၣ်အီၤသ့ၣ်တဖၣ်န့ၣ် ပှၤတဲာ်လီၤကဒါက့ၤအီၤန့ၣ် တဘၣ်သ့တဲလၢကလီၤလၢတၢ်ပူၤတဂ့ၤ, တချုးလီၤလၢတၢ်ပူၤဒၣ်လဲာ်န့ၣ် ခ့ယုၢ်သ့ၣ်တဖၣ်မၤကၣ်မၤဘျဲးဃံကွဲခဲလၢာ်ဒီးအီၣ်ကွံာ်အီၤန့ၣ် ပထံၣ်ဘၣ်လီၤ. အဃိသတးဒီး လၢတၢ်ထုကဖၣ်အစိကမီၤန့ၣ် တၢ်ပူၤယိာ်လၢပှၤကညီမၤစၢၤနၤတသ့, စုကတၢၢ်ခီၣ်ကတၢၢ်, တၢ်ပူၤယိာ်လၢတၢ်သိၣ်တၢ်သီဒၣ်လဲာ် မၤစၢၤနၤတသ့, တၢ်ပူၤယိာ်လၢစီၤပၤဒၣ်လဲာ် မၤစၢၤနၤတသ့န့ၣ် ယွၤမၤစၢၤပှၤသ့န့ၣ်လီၤ. ခံခါတခါ တၢ်ပူၤယိာ်လၢအမ့ၢ်ဝဲဒၣ် မ့ၣ်အူကဖးန့ၣ်လီၤ. စီၤမ့ၡး စီၤၡဒြး စီၤအဘ့းဒၤနကိၣ်သ့ၣ်တဖၣ် ခီဖျိလၢအတဘါလီၤစီၤပၤအတၢ်ဂီၤအဃိန့ၣ် အဝဲသ့ၣ်လီၤဘၣ်ဝဲဒၣ်လၢတၢ်ပူၤယိာ် လၢပတဲလၢမ့ၣ်အူကဖး ဒီးပှၤမၤယိာ်ထီၣ်န့ၣ်အါန့ၢ်န့ၣ် လၢအမ့ၢ်ဝဲဒၣ်မ့ၣ်အူနွံစး, မ့ၣ်အူနွံစးန့ၣ် ယိာ်န့ၢ်န့ၣ်ကအိၣ်လၢ, ဒိၣ်န့ၢ်န့ၣ်ကအိၣ်လၢ, လီၤပျံၤန့ၢ်န့ၣ်ကအိၣ်လၢ, တၢ်အလီၤပျံၤကတၢၢ်, တၢ်အယိာ်ကတၢၢ်, တၢ်အဒိၣ်ကတၢၢ်, တၢ်အကိၢ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် ဖဲပှၤတ့ၢ်လီၤအဝဲသ့ၣ်သၢဂၤန့ၣ် ပှၤစံးဝဲဒၣ်ပှၤလွံၢ်ဂၤတဂၤလီၤ. စီၤပၤစံးပှၤလွံၢ်ဂၤတဂၤန့ၣ် အမဲာ်လီၤဂာ်ဝဲဒၣ်ဒီး ယွၤအဖိခွါ, ပမ့ၢ်တဲလၢမုၢ်ဆါနံၤပကျိာ်န့ၣ် ကစၢ်ယ့ၣ်ၡူးခရံာ်န့ၣ်လီၤ. အဃိသတးတနံၤညါအံၤစ့ၢ်ကီး စီၤအလံၤၡါစီၤၡဒြးစီၤအဘ့း ပှၤတ့ၢ်လီၤလၢတၢ်ဘူးယိာ်ဆၢကတီၢ်န့ၣ် ပတၢ်မၤအုၣ်က့ၤခီၣ်က့ၤအီၤတသ့ဘၣ်. လံာ်စီဆှံပာ်ဖျါဝဲ ပှၤလၢအတ့ၢ်လီၤတၢ်တဖၣ်န့ၣ် မ့ၣ်အူပျ့ၤလီၤ. ဖဲအပျ့ၤလီၤန့ၣ် အကဟီၣ်ဝဲန့ၣ် အီၣ်ကွံာ်ဝဲဒၣ်လီၤ. အဃိသတးဒီးအဝဲသ့ၣ်န့ၣ် လၢအယိာ်ကတၢၢ်လီၤ. ဘၣ်ဆၣ်လၢအယိာ်ကတၢၢ်ဝဲအံၤန့ၣ် မတၤအိၣ်ဒီးလဲၣ်, ယွၤအဖိခွါယ့ၣ်ၡူးခရံာ်အိၣ်ဒီးအီၤန့ၣ်လီၤ. တနံၤညါအံၤစ့ၢ်ကီး ပဝဲပှၤကညီကလုာ် ဒီးပဝဲပတၢ်လဲၤ ပထံပကီၢ်အတၢ်လဲၤခီဖျိဝဲအံၤန့ၣ် တဘျီဘျီကလီၤဂာ်ဒ်ဘၣ်ဖံးကပိၤ မ့ၣ်အူကဖးလီၤ. ဘၣ်ဆၣ်သနာ်က့န့ၣ် ပှၤလွံၢ်ဂၤတဂၤလၢအလီၤဂာ်ဒီးယွၤအဖိခွါန့ၣ် အိၣ်လၢပကျါ, အိၣ်ဒီးပှၤ, ဟ့ၣ်ပှၤတၢ်လၢပလဲၤခီဖျိကန့ၢ် ဒိၣ်ကန့ၢ်ခီၣ်ကကဲ လၢအဆၢကတီၢ်တဖၣ်န့ၣ် အဝဲဒၣ်ကမၤထူၣ်ဖျဲးပှၤလီၤ. ပမ့ၢ်ဘၣ်ကွၢ်တုၤဒၣ်လဲာ် ပှၤကွၢ်ဒီး အဖျိးခံ အအီက့အခိၣ်သူတဘိဒၣ်လဲာ် မ့ၣ်အူတအီၣ်ဘၣ်န့ၣ် အဝဲသ့ၣ်အုၣ်ဘၣ်အသးလၢယွၤအဂီၢ်လီၤ. ဘၣ်ဆၣ်ပသ့ၣ်ညါလၢအတၢ်နာ်ဝဲအံၤန့ၣ် တဲဝဲဒၣ် စီၤပၤဧၢ, ပှၤလၢအမၤပူၤမၤဖျဲးပှၤလၢပစုပူၤတဂၤန့ၣ် မ့ၢ်ကစၢ်ယွၤလီၤ. ကစၢ်ယွၤလၢပဘါန့ၣ် မၤပူၤမၤဖျဲးပှၤလၢပစုပူၤသ့, မၤပူၤမၤဖျဲးပှၤလၢမ့ၣ်အူကဖးသ့, မ့ၢ်တမၤနာ်က့ နတၢ်ဝီလၢနသ့န့ၣ် ပတဘါဘၣ်. အဝဲအံၤပာ်ဖျါထီၣ်တၢ်စူၢ်တၢ်နာ် လၢတၢ်ဘူးယိာ်ကယိာ်မစါ ယွၤအိၣ်ဒီးအဝဲသ့ၣ်လီၤန့ၣ် နာ်ဝဲဒၣ်န့ၣ်လီၤ. သၢခါတခါန့ၣ်မ့ၢ်ဝဲဒၣ် စီၤပီလူးဒီးစီၤစံလၤလီၤ. တၢ်ဘူးယိာ်လီၤ. ဖဲအဝဲသ့ၣ်အိၣ်ဝဲဒၣ်လၢဃိာ်ပူၤန့ၣ် ပသ့ၣ်ညါလီၤ. ယိာ်ထဲလဲၣ်, ပှၤခိးတကဆှၢဘၣ်တကဆှၢ တကဆှၢဘၣ်တကဆှၢလီၤ. ဒီးလၢတၢ်ဘူးယိာ်လၢအမ့ၢ်ဝဲဒၣ်ဃိာ်ပူၤတြၢ်ပူၤဝဲအံၤဒၣ်လဲာ် အဝဲသ့ၣ် တၢ်သးဝံၣ်လၢအသးအိၣ်ညီနုၢ်ဝဲ, တၢ်သးဝံၣ်ဟဲထီၣ်လၢအသးပူၤ, သးဝံၣ်စံးထီၣ်ပတြၢၤကစၢ်ယွၤလၢဖးဖီမုၢ်, ဒီးပသ့ၣ်ညါလီၤ. ဟီၣ်ခိၣ်ဃူ ခိၣ်အတွဲၤလီၤပှီၢ်, ဒီးတကးဒံးဘၣ်လၢခံန့ၣ် ဃိာ်ဒိၣ်ဒၣ်လဲာ်န့ၣ် အဝဲဒၣ်တူၢ်လိာ်က့ၤကစၢ်ခရံာ်န့ၣ်လီၤ. အဃိသတးဒီးလၢတၢ်ဘူးယိာ်ပူၤဒၣ်လဲာ်န့ၣ် ဖဲပသးဝံၣ်စံးထီၣ်ပတြၢၤကစၢ်ယွၤလၢပသ့ၣ်ညါလၢယွၤအိၣ်ဒီးပှၤန့ၣ် အဝဲန့ၣ်န့ၣ် ပထံၣ်ဘၣ်လၢ ကစၢ်ယွၤကတဲာ်ကတီၤတၢ်ထူၣ်ဖျဲးအမဲာ်ညါ ယွၤအလၤကပီၤအိၣ်ဖျါထီၣ်ဝဲဒၣ်န့ၣ်လီၤ. စီၤပီလူးလၢတၢ်စူၢ်တၢ်နာ်ခရံာ်စီၤ တၢ်သးလဲလိာ်အပူၤန့ၣ် လၢညါတဘျီအဝဲအတၢ်အိၣ်မူမဲာ်ညါတဖျၢၣ်န့ၣ် အၢသီလီၤ. ဘၣ်ဆၣ်သနာ်က့န့ၣ် ယွၤထုးထီၣ်လၢတၢ်ဘူးယိာ်အပူၤ, ဒီးလၢအဝဲမၤတၢ်သးခုကစီၣ်ဒၣ်လဲာ်န့ၣ် အိၣ်ဘၣ်လၢတၢ်ဘူးယိာ်အဘျီဘျီ, အဝဲသ့ၣ်ကိးဝဲလၢ preaching, တဘျီတခီၣ်န့ၣ် တၢ်ဘူးယိာ်ဝဲဒၣ်န့ၣ် နကအိၣ်ဘၣ်ကီကီခဲခဲ, တၢ်ခုၣ်တဝာ် တၢ်ကိၢ်တဝာ် ကပံာ်တဝာ် န့ၣ် ခိတဝာ် အိၣ်ဘၣ်ကီကီခဲခဲ ဘၣ်ဆၣ်သနာ်က့ ပသ့ၣ်ညါလီၤ. ဖံလံးပံးအဆၢဒိၣ် 1 ဆၢဖိ 1 တၢ်ခုလၢကစၢ်အပူၤတအိၣ်ဃီတက့ၢ် ယစံးကဒီးတၢ်ခုသ့ၣ် သုသူၣ်စူၤသးစူၤမၤအိၣ်ဖျါလၢပှၤခဲလၢာ်အမဲာ်ညါတက့ၢ် တဲဝဲလဲၣ်, ကစၢ်အိၣ်မူဒံးလီၤ. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ထုကဖၣ် လၢတၢ်စံးထီၣ်ပတြၢၤကစၢ်ယွၤအပူၤန့ၣ် ဘိးဘၣ်သ့ၣ်ညါယွၤလၢတၢ်အဲၣ်ဒိးတဖၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်က့ၤပသ့ၣ်ညါနၢ်ပၢၢ်သ့န့ၣ် ကပၢၤသုသူၣ်သုသးဒီးသုတၢ်ဆိကမိၣ်လၢယ့ၣ်ၡူးခရံာ်အပူၤလီၤ. ဖဲအံၤန့ၣ်ပထံၣ်ဘၣ် လၢအဝဲဒၣ် တၢ်ဘူးယိာ်ဒၣ်လဲာ်န့ၣ် သ့ၣ်ညါဝဲလၢကစၢ်အိၣ်မူဒံး, တၢ်ဘူးယိာ်ဒၣ်လဲာ်န့ၣ် လၢတၢ်စံးထီၣ်ပတြၢၤလၢတၢ်ထုကဖၣ်န့ၣ် အဝဲဒၣ်န့ၢ်ဘၣ်ဝဲဒၣ် ပမ့ၢ်တဲလၢ ငြိမ်သက်ခြင်း peace of mind. အဃိသတးဒီး ဖဲဆၢကတီၢ်တၢ်မၤလၢပထံပကီၢ်န့ၣ် တဘျီတခီၣ် ပတမၤန့ၢ် ငြိမ်သက်ခြင်း ဘၣ်, peace of mind ဘၣ်, တၢ်ဃူတၢ်ဖိးဘၣ်. ဘၣ်ဆၣ်သနာ်က့ တနံၤညါအံၤကစၢ်ယွၤဂ့ၢ်ဖးတဲလၢတၢ်ဘူးယိာ်န့ၣ် ကစၢ်အိၣ်မူဒီးပှၤ, တၢ်ခံးယိာ်န့ၣ် ကစၢ်အိၣ်မူဒီးပှၤ, လၢမုၢ်နၤယိာ်န့ၣ် ကစၢ်အိၣ်မူဒီးပှၤ, ပကလဲၤခီဖျိဘၣ်တၢ်အယိာ်ဒ်လဲၣ်န့ၣ် ဘၣ်ဆၣ်သနာ်က့ ယွၤအိၣ်ခိးကွၢ်သုဘၣ်မလဲၣ်, အတၢ်အဲၣ်န့ၣ် တအိၣ်တဒၢလၢပဖီခိၣ်နီတဘျီဘၣ်. လွံၢ်ခါတခါန့ၣ် လၢတၢ်ဆူးတၢ်ဆါအတၢ်ဘူးယိာ် ယွၤအိၣ်ဒီးပှၤလီၤ. ပမ့ၢ်ကွၢ် လၢကစၢ်ယ့ၣ်ၡူးခရံာ်အစိၤန့ၣ် ပှၤတနီၤဆါ 38 နံၣ်, ပှၤတနီၤဆါဝဲဒၣ်ဒီးပိာ်မုၣ်သူၣ်လီၤ 12 နံၣ်, ဒီးအဝဲသ့ၣ်တဖၣ်န့ၣ် တၢ်ယိာ် တၢ်ခံးယိာ် တၢ်ဘူးယိာ် တၢ်ဝးတရံးယိာ်ဝဲဒၣ်လီၤ. ဘၣ်ဆၣ်သနာ်က့ လၢတၢ်ယိာ်အပူၤန့ၣ် အိၣ်ဒီးတၢ်နာ် လၢအထိၣ်ဘၣ်ကစၢ်ခရံာ်အကူအသိး အဃိသတးဒီး ပသ့ၣ်ညါဘၣ်လၢ ကစၢ်န့ၣ် ဒုးပူၤဖျဲးအီၤ လၢအဝဲသ့ၣ်အတၢ်နာ် အဃိ အဃိသတးဒီးပသးဝံၣ်တၢ်သးဝံၣ် ဖဲဖးဖီမ့ၢ်တသ့ၣ်ညါယဲ တၢ်နာ်မၤပူၤဖျဲးန့ၣ်လီၤ. ခဲအံၤဆၢကတီၢ် ပသ့ၣ်ညါဘၣ်လီၤ COVID ဒီးတၢ်ကီတၢ်ခဲလၢထံလီၢ်ကီၢ်ပူၤလီၤ. ဖဲဟုသးဒူၣ်ဆၢကတီၢ်နာ်က့ တၢ်ကီတၢ်ခဲအိၣ်, ဘၣ်ဆၣ်သနာ်က့န့ၣ် ပသ့ၣ်ညါလီၤ ဟုသးဒူၣ်န့ၣ် ပသ့ၣ်ညါလီၤ ကိးဒံကိးဂၤဒဲးလီၤ. အတၢ်အိၣ်မူလၢမဲာ်ညါတပတီၢ်န့ၣ် တယုၢ်တပျၢ်လီၤ. အတၢ်အိၣ်မူလၢမဲာ်ညါတပတီၢ်န့ၣ် မၤသံမၤဝီဘၣ်ပှၤလီၤ. ဘၣ်ဆၣ်သနာ်က့န့ၣ် ယွၤထုးထီၣ်လၢတၢ်ပူၤယိာ်ပူၤ, ယွၤသူအီၤလီၤလိၢ်လီၤလးလၢအဘီအမုၢ်ဒီးသးခုကစီၣ်, တဲဝဲဒၣ် အဝဲန့ၣ် တနၤန့ၣ် ဘါထုကဖၣ်လွံၢ်ဘျီန့ၣ်လီၤ. တုၤလၢနဘါထုကဖၣ်လွံၢ်ဘျီန့ၣ် သးစီဆှံဆၢကတီၢ်အိၣ်ဒီးနၤ, လဲၤခီဖျိတၢ်ကီတၢ်ခဲသ့ဝဲဒံးဒၣ်လဲာ် ပသ့ၣ်ညါလၢ ကဲထီၣ်ဘၣ်ပဝဲပှၤကညီတၢ်သးဆိ, ဒီးကဲထီၣ်ဘၣ်စ့ၢ်ကီးဝဲဒၣ် ပပှၤကလုာ်လၢအကပီၤထီၣ်ပှၤ ပထံၣ်ပှၤလၢကစၢ်သးဘိယ့ၣ်ၡူးခရံာ် အတၢ်အုၣ်က့ၤခီၣ်က့ၤလီၤ. အဃိသတးဒီး ပတၢ်အိၣ်မူအိၣ်ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ပူၤယိာ် ယွၤထုးထီၣ်ပှၤသ့, တၢ်ပူၤယိာ်န့ၣ် ယွၤသ့စီပှၤသ့, တၢ်ပူၤယိာ်န့ၣ် ယွၤသူပှၤသ့ဝဲဒၣ် လၢအဘီအမုၢ်ဒီးသးခုကစီၣ်အပူၤဒၣ်လဲာ်လီၤ. ဖဲတၢ်နါဒီးပှၤန့ၣ် ကစၢ်ခရံာ် မၤပျါက့ၤအီၤလၢတၢ်ပူၤယိာ်, ယွၤသူက့ၤအီၤ လၢအဘီအမုၢ်တၢ်သးခုကစီၣ်လီၤန့ၣ်လီၤ. အဃိသတးဒီး လံာ်စီဆှံလၢယဖးထီၣ်မ့ၢ်က တၢ်ပူၤယိာ်န့ၣ် ပာ်ဖျါထီၣ်စ့ၢ်ကီးန့ၢ်ပှၤ လၢယဖးထီၣ်သၢတီၤတတီၤန့ၣ် တဲဝဲဒၣ်လဲၣ်န့ၣ် တဲဝဲဒၣ် ထုးထီၣ်ကွံာ်ယၤလၢတၢ်သီၣ်ဂူၤဂူၤအတၢ်ပူၤ, ဒီးလၢကပံာ်ကွဲးအကျါ, ဒီးပာ်ယခီၣ်လၢလၢၢ်လ့အဖီခိၣ်, ဒီးဒုးထွဲယခီၣ်ဂၢၢ်ဂၢၢ်ကျၢၤကျၢၤလီၤ. ဒီးပာ်တၢ်သးဝံၣ်အသီလၢယထးခိၣ်, ဒီးတၢ်စံးထီၣ်ပတြၢၤပကစၢ်လီၤ. ပှၤအါဂၤကထံၣ်ဘၣ်ဝဲဒီးကပျံၤတၢ်ဒီးကသန့ၤအသးလၢယွၤလီၤ. ပမ့ၢ်ကွၢ် ထါစံးထီၣ်ပတြၢၤ 130 ဆၢဖိ 1 ဒီး 2 စ့ၢ်ကီး တဲဝဲဒၣ်, ယွၤဧၢ, ယကိးထီၣ်နၤလၢတၢ်ပူၤယိာ်အပူၤလီၤ. ဒိကနၣ်ယၤဒီးပာ်နၤလၢဃ့ညါ. ပသ့ၣ်ညါလီၤ, စီၤဒၤဝံး, ပမ့ၢ်ဖး ထါစံးထီၣ်ပတြၢၤ 34 န့ၣ် ပသ့ၣ်ညါလီၤ, လံာ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. အဝဲန့ၣ်န့ၣ် ပာ်ဖျါန့ၢ်ပှၤ ယွၤအကလုၢ်ကထါတဲဝဲ တုၤပှၤလၢအပျံၤအီၤဒီးမၤပူၤမၤဖျဲးအီၤ. ဖဲန့ၣ်န့ၣ် စီၤဒၤဝံးအတၢ်လဲၤခီဖျိအံၤန့ၣ် ပာ်ဖျါထီၣ်ဝဲဒၣ်လၢ မၤလီၤဆီအသး, မၤလီၤဆီအသးဒီး အဝဲဒၣ် လၢစီၤပၤအၤကံၣ်အမဲာ်ညါ, စီၤပၤအၤကံၣ်စ့ၢ်ကီး ကိးဝဲဒၣ်လၢ အဘံမ့လ့း dynasty, အ့းခရံာ်ဖးဒိၣ်. အဃိသတးဒီး စီၤပၤဝဲန့ၣ်အမဲာ်ညါန့ၣ် အဝဲဒၣ်ပာ်ပျံၤသးအခးထံယွၤ, အခီပညီန့ၣ် သုကပာ်န့ၢ်စီၤပၤစီၤစီလူးအလုၢ်ဃုမၤသံအီၤ, အဝဲဆိကမိၣ်လၢကလဲၤအိၣ်လၢစီၤပၤအၤကံၣ်, စီၤပၤအၤကံၣ်နာ်က့ နၢ်ဟူသးအကလုၢ် ဘၣ်မၤထါ စီၤစီလူးအကထိကထိ, စီၤဒၤဝံးအကလးကလး, အဃိသတးဒီး အဝဲသ့ၣ်တဖၣ်မၤထါဒီးနၢ်ဟူစ့ၢ်ကီးဝဲ. ဖဲန့ၣ်န့ၣ် စီၤပၤအၤကံၣ် ပာ်လီၤလၢမၤအၢမၤသီအဝဲဒီး အဝဲစ့ၢ်ကီးပာ်ပျံၤသး, ပာ်ပျံၤသးဝံၤဒီးအဝဲဒၣ် ဃ့ၢ်ဝဲဒၣ်လၢ တၢ်အိၣ်ပူၤအဒူလၣ်, လၢယူဒၤအပှၤလၢ်ကျါန့ၣ် တၢ်အိၣ်ပူၤအယိာ်ဝဲန့ၣ် အါကံလီၤ. ပထံၣ်ဘၣ် ဖဲစီၤစီလူးဟဲလီၤန့ၣ်ဂ့ၤ အဝဲဘၣ်ဃ့ၢ်န့ၣ်ဂ့ၤ ဘၣ်အိၣ်ခူသူၣ်လၢတၢ်အိၣ်ပူၤ, ဒီးလၢတၢ်အိၣ်ပူၤန့ၣ် ပျံၤတၢ်ဖုးတၢ် အါငဲၤ, တဘျီတခီၣ်တွံစၢ်လီၤအသး, ကစၢ်ယွၤတဂၤအံၤအိၣ်ဒီးယၤ, ဘၣ်ဆၣ်သနာ်က့ ပမ့ၢ်ဖးအကွဲးထါန့ၣ် ထုးထီၣ်ယၤလၢတၢ်သီၣ်ဂူၤ, ထုးထီၣ်ယၤလၢတၢ်ယိာ်ပူၤ, ထုးထီၣ်ယၤလၢကပံာ်ပှဲၤအကျါန့ၣ် ဘၣ်ဝဲဒၣ်, အဝဲဘၣ်လဲၣ် ဘၣ်ဃ့ၢ်အိၣ်ခူသူၣ်ဝဲဒၣ်လၢတၢ်ယိာ်သ့ၣ်တဖၣ်အပူၤ, ဒီးလၢတၢ်ယိာ်ပူၤန့ၣ် တဘျီတခီၣ်အိၣ်တဂၤလီၤ, ပှၤမၤစၢၤတသ့လၢၤဘၣ်. အဝဲဒၣ်လိၣ်ဘၣ်ဝဲဒၣ် ပှၤလၢကမၤစၢၤဘၣ်ဆၣ်သ့ၣ်ညါဝဲ ယွၤလၢအအိၣ်ဒီးအီၤ တဆီဘၣ်တဆီ တဆီဘၣ်တဆီန့ၣ် အဝဲဒၣ်ကမၤစၢၤပှၤကတၢၢ်လီၤ. အဃိသတးဒီးအဝဲဒၣ်ဃ့ၢ်ပှ့ၤကညးဝဲဒၣ်လၢကစၢ်ယွၤကထုးထီၣ်လၢတၢ်ယိာ်ပူၤ လၢတၢ်သီၣ်ဂူၤတၢ်ပူၤန့ၣ်လီၤ. ဒီးယွၤထုးထီၣ်တဘျီဃီန့ၣ် တဲဝဲဒၣ် ဘၣ်တၢ်သးဝံၣ်လၢအထးခိၣ်, တၢ်စံးထီၣ်ပတြၢၤလၢအထးခိၣ်, ဒီးတုၤလၢပှၤအါဂၤကထံၣ်ဝဲဒီးကပျံၤယွၤဒီးကသန့ၤအသးလၢယွၤလီၤန့ၣ် တဲဝဲဒၣ်လီၤ. အဃိသတးဒီး တနံၤညါအံၤစ့ၢ်ကီး ယွၤလၢအထုးထီၣ်ပှၤလၢတၢ်ပူၤယိာ်န့ၣ် ကဘၣ်ကွၢ်ထီၣ်တၢ်ဆူအအိၣ်, ဒ်အဝဲဒၣ်မၤထူၣ်ဖျဲးတ့ၢ်ဝဲဒၣ် မိၢ်ပၢ်ဖံဖုလၢပျၢၤသ့ၣ်တဖၣ်အသိး, လၢတၢ်ပူၤယိာ်သ့ၣ်တဖၣ်အသိးန့ၣ် ကမၤထူၣ်ဖျဲးစ့ၢ်ကီးပှၤလီၤ. ဝံယၡါယၤအဆၢဒိၣ် 59 အဆၢဖိ 1 ဒီး 2 န့ၣ် သ့ၣ်ညါလီၤ. ကွၢ်ကွၢ်, တမ့ၢ်ဘၣ်ယွၤအစုဖုၣ်လီၤတုၤအအုၣ်က့ၤခီၣ်က့ၤတၢ်တသ့ဘၣ်, ဒီးတမ့ၢ်ဘၣ်အနၢ်ဃၢဝဲတုၤအနၢ်ဟူတၢ်တသ့ဘၣ်. မ့မ့ၢ်သုတၢ်အၢတဖၣ်န့ၣ် မၤလီၤဖးလၢသုကစၢ်, ဒီးသုတၢ်ဒဲးဘးဒုးအိၣ်တလၢအမဲာ်လၢသုလၢအတနၢ်ဟူဘၣ်တၢ်ဘၣ်လီၤ. ဘၣ်ဃးဒီး လံာ်စီဆှံတတီၤအံၤန့ၣ် ယဖးဘၣ် ကိၣ်လၢတနံၤဂီၢ် တၢ်ကွဲးဖိတခါ, သရၣ်အိၣ်, လဲၤဝဲလၢကသံၣ်သရၣ်အိၣ်ဒီးတဲဝဲဒၣ်, ကသံၣ်သရၣ်ဧၢ, လီၤဂာ်လၢယမါတဂၤအနၢ်ဃၢလီၤ. အဃိသတးဒီး ယကဘၣ်မၤဒ်လဲၣ်. အဝဲဒၣ် တဲဝဲဒၣ် န့ၣ် ဝၤတဂၤန့ၣ် ကသံၣ်သရၣ်တဲဘၣ်ဝၤန့ၣ် တဲဒၣ်, နမ့ၢ်က့ၤလၢနတြဲၤခီၣ်ထံးဒီးတဲဘၣ်နမါ, တဲဘၣ်အီၤမါဧၢ, နဖီအီၣ်ဟါတၢ်အီၣ်ဝံၤလံဧါ, တဲအီၤသၢဘီ, မ့ၢ်တစံးဆၢနၤန့ၣ် အဝဲအနၢ်ဃၢစ့ၢ်ကီးလီၤ. ဖဲန့ၣ်န့ၣ် ဝၤတဂၤန့ၣ် ဒ်ကသံၣ်သရၣ်တဲအီၤအသိး က့ၤတုၤလၢဟံၣ်တြဲၤခီၣ်ထံးဒီးတဲဒၣ်, မၤသးဘိဧၢ, နဖီအီၣ်ဟါတၢ်အီၣ်ဝံၤလံဧါ. ဒီးအမါတက့ၤကွၢ်ဘၣ်. ခံဘီတဘီတဲကဒီး မၤသးဘိဧၢ, နဖီအီၣ်ဟါတၢ်အီၣ်ဝံၤလံဧါ, အတၢ်တက့ၤကွၢ်ကဒီးဘၣ်. သၢဘီတဘီ, မၤသးဘိဧၢ, နဖီအီၣ်ဟါတၢ်အီၣ်ဝံၤလံဧါ, တၢ်တက့ၤကွၢ်ဘၣ် တဲသ့ၣ်ညါလံ, သးမါဒ်အနၢ်ဃၢလီၤ. ဖဲန့ၣ်အဆၢကတီၢ်န့ၣ် အဝဲက့ၤကဒီးလၢအမါအနၢ်ကပၤဒီးတဲဒၣ် မၤသးဘိဧၢ, နဖီအီၣ်ဟါတၢ်အီၣ်ဝံၤလံဧါ. ဖဲန့ၣ်အဆၢကတီၢ်န့ၣ် အမါတဲအီၤ, အၢ, ယဖီအီၣ်ဝံၤလံ, ယတဲနၤသၢဘျီညါ, နတနၢ်ဟူဘၣ်မနုၤလဲၣ်, ယအၢၣ်လီၤနၤမ့ၢ်န့ၣ်. ဖဲန့ၣ်အဆၢကတီၢ် အဝဲသ့ၣ်ညါလီၤအသးလီၤ. အမါန့ၣ်စံးဆၢအီၤသၢဘျီဘၣ်ဆၣ် အဝဲတနၢ်ဟူဝဲဒၣ်ဘၣ်. ပှၤနၢ်ဃၢန့ၣ်တမ့ၢ်လၢအမါဘၣ်, မ့ၢ်လၢအကစၢ်လီၤ. အဃိသတးဒီးပှၤကွဲး ကိၣ်လၢတနံၤဂီၢ်တဂၤန့ၣ် တဲဝဲဒၣ်ဒ်လဲၣ်, တဘျီတခီၣ်ပတဲလၢကစၢ်ယွၤနၢ်ဃၢကစၢ်ယွၤလၢအစုပူၤ, တဘျီတခီၣ်မ့ၢ်လၢပနီၢ်ကစၢ်ပနၢ်ဃၢပစုပူၤဒ်ဝံယၡါယၤတဲအသိး, တဲဝဲဒၣ် တမ့ၢ်ဘၣ်ယွၤအနၢ်ဃၢ, တုၤလၢအနၢ်ဟူပတၢ်တသ့ဘၣ်, အစုပူၤလီၤဒုးပက့ၤခီၣ်က့ၤကွၢ်တသ့ဘၣ်, မ့ၢ်လၢပတၢ်အၢတဖၣ်န့ၣ် မၤဃၢဝဲဒၣ် မၤဃၢဝဲဒၣ်ပှၤ, ပတၢ်ဒဲးဘးတဖၣ်န့ၣ် ဒုးအိၣ်ယံၤပှၤလၢကစၢ်ယွၤအမဲာ် ဒီးကစၢ်ယွၤအနၢ်န့ၣ်လီၤ. အခီပညီန့ၣ် ပဝဲန့ၣ် ပတဲလၢကစၢ်ယွၤဧၢ ပကိးလီၤနၤ ဘၣ်မနုၤနၢ်ဟူလဲၣ်, ဘၣ်မနုၤတမၤချ့ချ့လဲၣ်. တဘျီတခီၣ်န့ၣ် ပတဲဒ်န့ၣ် ဘၣ်ဆၣ်သနာ်က့ ပဆိကမိၣ်လၢကစၢ်ယွၤအနၢ်ဃၢလီၤ. ကစၢ်ယွၤအနၢ်တဃၢဘၣ် တဘျီတခီၣ် ပတၢ်ဒဲးဘး ပတၢ်အၢတၢ်သီန့ၣ် မ့ၢ်ဒၣ်လၢပနၢ်ဃၢလီၤ. အဃိသတးဒီးတနံၤညါအံၤစ့ၢ်ကီး လၢနအိၣ်လၢတၢ်ပူၤယိာ် နအိၣ်လၢတၢ်ပူၤယိာ် လီၤဂာ်ဒ်ထံဂုၤကပိၤ, လီၤဂာ်ဒ်မ့ၣ်အူကဖး, လီၤဂာ်ဒ်တၢ်ဆူးတၢ်ဆါ, လီၤဂာ်ဒ်ဃိာ်ပူၤတြၤပူၤ, လီၤဂာ်ဒ်နအိၣ်ဒ်သိး မ့ၢ်ကစီၤဒၤဝံးအတၢ်အိၣ်ပူၤအဒူလၢ်အပူၤဧါ. ပမ့ၢ်ကွၢ်မ့ၢ်ကယဖးဒီးလံာ်ယိၤနါလီၤ. လံာ်ယိၤနါအဆၢဒိၣ် 2 အဆၢဖိ 1 န့ၣ် ပာ်ဖျါဝဲဒၣ် စီၤယိၤနါန့ၣ်သ့ၣ်ညါလီၤ. ဘါထုကဖၣ်လၢညၣ်ဟၢဖၢပူၤ, ညၣ်ဟၢဖၢပူၤ မၤတကးဒံးဘၣ်လၢပီၣ်လဲၣ်လပီဝါခိၣ်အတၢ်ယိာ်ပူၤန့ၣ် စီဆှံတဲဒၣ်, ပမ့ၢ်ကွၢ်လၢလံာ်ယိၤနါအဆၢဒိၣ် 2 အဆၢဖိ 1 ဒီး 2 န့ၣ်, တုၤလၢညၣ်ဟၢဖၢပူၤန့ၣ် ပသ့ၣ်ညါလီၤ. ညၣ်ကဖုန့ၣ် ကစိကပှး ကစိကပှး, ညၣ်အမဲန့ၣ် ကဘၣ်ဃးပှၤဒီးကအူကကဲ, ဒီးလၢပီၣ်လဲၣ်ပူၤလၢဖဲလဲၣ်နတသ့ၣ်ညါ, ဘၣ်ဆၣ်သနာ်က့န့ၣ် အဝဲဒၣ် လၢညၣ်ဟၢဖၢပူၤန့ၣ် ဘါထုကဖၣ်ဝဲဒ်လဲၣ်. ကစၢ်ဧၢ, လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤလီၤ, စံးဆၢယၤ, လၢပျုၢ်ပူၤအတၢ်ယိာ်အဟၢဖၢပူၤန့ၣ် ယကိးပသူလီၤ, ကနၣ်ယကလုၢ်. ကစၢ်ယွၤမၤစၢၤတဲအီၤလီၤ. တနံၤညါအံၤန့ၣ် ပအိၣ်လီၤဂာ်ဒ်စီၤယိၤနါအညၣ်ဟၢဖၢပူၤဒီး ပအိၣ်တဘၣ်ဘျိးဘၣ်ဒါတဘၣ်လီၢ်ဘၣ်စး, ကိးဒီးကစၢ်ယွၤတက့ၢ်. ယွၤကမၤစၢၤတဲနၤဒီး ယွၤကကိးထီၣ်က့ၤနၤပပှၤကတၢၢ်လီၤ. အဂ့ၢ်ဒ်အံၤ, ပမၤလိကစၢ်ယွၤကတၢၢ်တနံၤညါအံၤန့ၣ် တၢ်ယိာ်အကစၢ်န့ၣ်လီၤ. မ့ၢ်ကထါသ့ၣ်တဲဒၣ်, ဘၣ်ဆၣ်တၢ်ယိာ်အကစၢ်, နၢ်ဟူယကိးထီၣ်ဒီး, လၢတၢ်သံပူၤထုးထီၣ်က့ၤယၤဒီးအုခီ. မ်ယွၤဆိၣ်ဂ့ၤက့ၤကထါဒီးဆိၣ်ဂ့ၤကွဲကိးဒံကိးဂၤဒဲးတက့ၢ်. တၢ်ဘျုး. ပှၤယနီၣ် ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤအံၤ, ဒီးပဝဲကိးဂၤဒဲးတနံၤညါအံၤ ကစၢ်အကလုၢ်ကထါသိၣ်လိပှၤ, ကစၢ်အကလုၢ်ကထါကတိၤတၢ်ဒီးပဝဲဒၣ်သ့ၣ်တဖၣ်အသိးန့ၣ်, တၢ်အိၣ်မူထွဲတုၤတၢ်လၢတၢ်ပှဲၤတစုန့ၣ် မ့ၢ်တၢ်လၢအရ့ဒိၣ်နီၢ်မးအသိးန့ၣ် ပဝဲကိးဂၤဒဲး ကအိၣ်မူထွဲမၤထွဲ တုၤတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီး ပုၢ်ဒ့မုၣ် မါအ့ သရၣ်မုၣ်အ့စၣ်ဒံၣ် လၢသုးကျဲၤကတဲာ်ကတီၤ တၢ်တခါဘၣ်တခါ ဒ်သိးဒီး တၢ်ခဲလၢာ်ကလဲၤသးလၢအဂ့ၢ်အဝီအဂီၢ်န့ၣ် ဘၣ်ခီၣ်လၢာ်ဂံၢ်ဘါ ဘၣ်မၤတၢ် ဒီးတနၤညါ အဃိသတးန့ၣ်ဒီး စံးဘျုးဘၣ်အီၤဒိၣ်မးလၢအဝဲဒၣ်ဟ့ၣ်လီၤအသးလၢလၢပှဲၤပှဲၤ လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်အဃိစ့ၢ်ကီးန့ၣ်လီၤ. ဒီးခဲအံၤပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢပဝဲၢ်ခွါ ဝဲရိၤ လၢအမ့ၢ်ဒၣ်ပှၤသးဝံၣ်တၢ်ဆဲးနီၣ်တဂၤစ့ၢ်ကီးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်လၢပဝဲၢ်ဝဲရိၣ်န့ၣ်လီၤ. အိၣ်မူယဲဒၣ်လၢတၢ်ခံးယိာ်ယံာ်တုၤလံ, ဆၢတူၢ်ယဲဆူတၢ်ကပီၤ, ပှၤလၢကဟံးယစု ဒီးဆှၢယၤတအိၣ်, ထဲတဂၤအိၣ်လီၤဘျၢယဲလံ. ပှၤလၢသးအိၣ်ယၤဒီးဟံးယၤမိၢ်ကဲယၤ, ဖဲယ့ၣ်ၡူးလၢအဲၣ်ယၤဒိၣ်, ထီဘိယကပၤ ဒီးမၤမုာ်က့ၤယၤ, ဟ့ၣ်ယၤတၢ်သးမံလၢပှဲၤ. အိ ယ့ၣ်ၡူးသးဖိ, စံးဘျုးက့ၤနၤ, နတၢ်အဲၣ်ယၤလီၤလးဒိၣ်, ထိၣ်သတြီၤတဘၣ်, ဂံၢ်ဒွးယဲတသ့, စီဆှံထဲနၤစးသးဘိယၤ. အိ ယ့ၣ်ၡူးသးဖိ, စံးဘျုးက့ၤနၤ, နတၢ်အဲၣ်ယၤလီၤလးဒိၣ်, ထိၣ်သတြီၤတဘၣ်, ဂံၢ်ဒွးယဲတသ့, ဆှၢယၤဆူနကဒုလၢ်. ပှၤလၢသးအိၣ်ယၤဒီးဟံးယၤမိၢ်ကဲယၤ, ထဲယ့ၣ်ၡူးလၢအဲၣ်ယၤဒိၣ်, ထီဘိယကပၤ ဒီးမၤမုာ်ယသး, ဟ့ၣ်ယၤတၢ်သးမံလၢပှဲၤ. အိ ယ့ၣ်ၡူးသးဖိ, စံးဘျုးက့ၤနၤ, နတၢ်အဲၣ်ယၤလီၤလးဒိၣ်, ထိၣ်သတြီၤတဘၣ်, ဂံၢ်ဒွးယဲတသ့, စီဆှံထဲနၤစးသးဘိယၤ. အိ ယ့ၣ်ၡူးသးဖိ, စံးဘျုးက့ၤနၤ, နတၢ်အဲၣ်ယၤလီၤလးဒိၣ်, ထိၣ်သတြီၤတဘၣ်, ဂံၢ်ဒွးယဲတသ့, ဆှၢယၤဆူနကဒုလၢ်. ထိၣ်သတြီၤတဘၣ်, ဂံၢ်ဒွးယဲတသ့, ဆှၢယၤဆူနကဒုလၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပဝဲၢ်ဝဲရိၣ် လၢစံးထီၣ်ပတြၢၤကစၢ်ယွၤ လၢတၢ်သးဝံၣ်အမုာ်ဖိအဃိန့ၣ်လီၤ. ဒီးမုၢ်တဂီၤအံၤ သးခုဒီးစံးဘျုးက့ၤကစၢ်ယွၤ လၢပချုးန့ၢ် ပဖုသးပၠူၣ်အမုၢ်နံၤ လၢဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတနံၤညါအံၤ တၢ်သးခုကစီၣ် လိၣ်ဒံးဝဲဒၣ်အါမးလၢပှၤလၢတဒိးန့ၢ်ဘၣ်ဒံး, ဒီးဒ်န့ၣ်အသိးဒီး ပလိၣ်ဘၣ်တၢ်ထုကဖၣ်စ့ၢ်ကီးလၢဖုသးပၠူၣ်လၢ သးလၢအမၤတၢ်သးခုကစီၣ်အသးအံၤန့ၣ် အဆးတဖၣ်အဆးကလီၤဘၣ်လၢပဝဲဒၣ် ကိးဂၤဒဲးအလိၤန့ၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. မုၢ်တဂီၤအံၤ ပကသ့ၣ်နီၣ်ထီၣ်က့ၤစ့ၢ်ကီး ပဒီပုၢ်ဝဲၢ် ပအိၣ်ဒီးပတံၤသကိးတနီၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒ်တၢ်ထုကဖၣ်အဂ့ၢ်အိၣ်ဝဲဒၣ်အသိးန့ၣ် ပကသ့ၣ်နီၣ်ထီၣ်က့ၤ ပဒီပုၢ်ဝဲၢ်စီၤကူနူ, ပဒီပုၢ်ဝဲၢ်စီၤကူနူ အဝဲမ့ၢ်ဝဲဒၣ် ဟဲဒိၣ်စိ ပၢ်ဖိဒိၣ်ခွါ, အဝဲန့ၣ်ကလ့ၢ်န့ၣ်အိၣ်ဒီးလၢ, ဒီးဒ်န့ၣ်အသိးလၢစံးဒၢအပူၤစ့ၢ်ကီးအိၣ်ဒီးလၢ, အဝဲခဲမုၢ်ဆ့ၣ်ကဒုန့ၣ် ကလဲၤလီၤလၢဝ့ၢ်တကူၣ် လၢတၢ်ကွဲးတၢ်ကါအသးအဂီၢ်စ့ၢ်ကီးန့ၣ်လီၤ. ပလိၣ်ဘၣ်တၢ်ထုကဖၣ်လၢအဝဲသ့ၣ် တၢ်လဲၤတၢ်က့ၤ လၢတၢ်ကွဲးတၢ်ကါအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ထီၣ်စ့ၢ်ကီး ပဖိခွါဖိ စီၤပှဲၤထူဝါ အဝဲဒုးအိၣ်ဒၣ် 1 နံၣ်ဒီး 2 လါဘျဲၣ်ဘျဲၣ်ဒံးလီၤ. မဟါတနံၤ ပသ့ၣ်ညါဘၣ်လၢ ထံချီလူအီၤ, ဒီးလၢအပျိၢ်ဒီတဘ့ၣ်ညါန့ၣ် ထံချီလူဒီးဘၣ်တူၢ်ဝဲဒၣ်နးနးကလဲာ်, ဒီးဒ်န့ၣ်အသိးလၢအကံၢ်ဒူၣ်စ့ၢ်ကီး ဘၣ်ဒိဘၣ်ထံး ထံချီလီၤလူဘၣ်အီၤ, အဃိသတးဒီးပလိၣ်ဘၣ်တၢ်ထုကဖၣ် လၢပဖိခွါစီၤပှဲၤထူဝါအဂီၢ်စ့ၢ်ကီးန့ၣ်လီၤ. ကသံၣ်သရၣ်သ့ၣ်တဖၣ်ဒုးတဲဝဲဒၣ်လၢကဘၣ်အိၣ်လၢတၢ်ဆါဟံၣ် 3 လါဃၣ်ဃၣ်, အဃိသတးန့ၣ်ဒီးပလိၣ်ဘၣ်တၢ်ထုကဖၣ်, အဝဲအတၢ်အိၣ်တၢ်ဆိးအလီၢ်န့ၣ်လၢ Japan န့ၣ်လီၤ. ဒ်န့ၣ်အသိး ပကသ့ၣ်နီၣ်ဆဲးဆှါဘါထုကဖၣ်လၢပဖံဘှံအဂီၢ်, အဝဲဒၣ်ဘၣ်ကွဲးဃာ်ဝဲဒၣ်အကိာ်ဘိ, ဒီးမဟါတနံၤပကွၢ်လၢတၢ်ဂီၤပူၤဒီးပထံၣ်ဘၣ် အဝဲဒၣ်ဘၣ်ကွဲးဃာ်ကိာ်ဘိဒီး ဘၣ်အိၣ်ဒီး ပတဲလဲၣ် တၢ်ကွဲးတၢ်ကါပူၤလီၢ်ပူၤကျဲသ့ၣ်တဖၣ်, အဃိသတးန့ၣ်ဒီးပလိၣ်ဘၣ်တၢ်ထုကဖၣ်လၢဖံဘှံအဂီၢ်, ဒ်န့ၣ်အသိး ပညါကိၢ်ဖီအဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်, အဝဲဒၣ်လၢကလံၤကျိၤန့ၣ် မၤသးပျီဃာ်အသး ဒီးသးထီၣ်သးလီၤတမုာ်အါဘၣ်, အသးနါပှၢ်ဒီးအချၢစ့ၢ်ကီးဆါဝဲဒၣ်, အဃိသတးန့ၣ်ဒီးပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒ်န့ၣ်အသိးပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤအဂီၢ်မ့ၢ်ဂ့ၤ, ဒီးတနံၤညါအံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်အဂီၢ်မ့ၢ်ဂ့ၤ, ထံဖိကီၢ်ဖိအဂီၢ်မ့ၢ်ဂ့ၤ, ဒီးဆီဒၣ်တၢ်တနံၤညါအံၤ ဖုသၣ်ဖၠူၣ်အမုၢ်နံၤအသိးန့ၣ်ဒီး တၢ်သးခုကစီၣ်အတၢ်ဖံးတၢ်မၤ ပှၤလၢအဟ့ၣ်လီၤအသးခိၣ်နၢ်ကိးဂၤဒဲး, စးထီၣ်လၢပခိၣ်ပနၢ်အဒိၣ်ကတၢၢ်တဂၤလၢမၤသကိးတၢ် တုၤလီၤလၢ ပဒီပုၢ်ဝဲၢ်အဆံးဖိကတၢၢ်တဂၤဒၣ်လဲာ် လၢတၢ်သးခုကစီၣ်အတၢ်ဖံးတၢ်မၤအပူၤအဂီၢ်န့ၣ်ဒီး ပလိၣ်ဘၣ်တၢ်ထုကဖၣ်လၢပှၤကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, သးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲယွၤပှၤမုၣ်ကိးဂၤဒဲး, မုၢ်တဂီၤအံၤဒုန့ၣ် ပဝဲသရၣ်ဒိၣ်ကဲဘျုးမုၢ် အဝဲဒၣ်ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဒုဝံၤလံ, ဒီးခဲကၢၢ်လၢဂီၤ 7 နၣ်ရံၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပတံၤသ့ၣ်ခိၣ်ဖးလ့န့ၣ်လီၤ. ဒ်န့ၣ်အသိး မုၢ်ထူၣ်အနၣ်ရံၣ် 10 အဆၢကတီၢ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်စဲန့ၣ်ဂ့ၤ, လၢအမ့ၢ်ဝဲဒၣ်ပ ခရံာ်ခိၣ်နၢ်သရၣ်မုၣ်တဂၤ လၢမၤတၢ်လၢ ဘၣ်ဃးဒီး လံာ်လဲၢ်ဒီးတၢ်ဆဲးတၢ်လၤ ဝဲၤကျိၤတခီပၤစ့ၢ်ကီးန့ၣ်လီၤ. ဒီးဟါကျဲးစၢးကရၢတၢ်ဘူၣ်တၢ်ဘါ 4 နၣ်ရံၣ်တခီန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ မ့ၢ်ဝဲဒၣ်ပဝဲၢ်သရၣ်စၢပှ့ၤန့ၣ်လီၤ. ဒီးပကွဲမုာ်ဘၣ်ယွၤအပှၤမုၣ်ကိးဂၤဒဲး လၢပကဘူၣ်သကိးဘါသကိးတၢ်လၢ line ဒီး YouTube လၢ Zoom အပူၤသ့ၣ်တဖၣ်ကိးဂၤဒဲး မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. ဒီးခဲအံၤ တုၤလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ပကရူၢ်သကိးပမီထိၣ်လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢ, ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကထုကဖၣ်သကိးအဂီၢ်, မ့ၢ်ဝံၤမးဒီး ကွဲမုာ်ဘၣ် ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ် ဒီးလၢနီၢ်ကစၢ်ဒၣ်ဝဲ လၢဘါထုကဖၣ်က့ၤတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်. တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ်. အဘၣ်ပၢ်ဧၢ, ပစံးဘျုးကစၢ်ယွၤဒိၣ်မး, အပူၤကွံာ်အနံၣ် 150 လၢအဘျဲၣ်အံၤန့ၣ် ပဝဲပှၤကညီကလုာ် ဘၣ်တၢ်ပာ်ပှၤဒ်အမ့ၢ်မံၤခိၣ်သိၣ်လၣ်ဖိ, ပှၤအရၢအစၢ, ပှၤဒ်အမ့ၢ်တသ့ၣ်ညါဝဲဒၣ် အိၣ်ဒီးတၢ်လၢတၢ်သူၣ်တၢ်အိၣ်လၢကစၢၢ်ကလိကျါ, ဒီးပမ့ၢ်ပှၤသ့ၣ်တဖၣ်လၢ ပှၤအါဂၤ ဆီၣ်တံၢ်မၤနၢၤ ပဝဲသ့ၣ်တဖၣ်ဘၣ်ဆၣ် တနံၤညါအံၤ ခီဖျိလၢဖုဖုကိၣ်သၣ်ဖၠူၣ် အဝဲဒၣ် ကဲထီၣ်ကညီတၢ်သးဆိ, ဒီးဒ်တနံၤအံၤပနၢ်ဟူကစၢ်အကလုၢ်ကထါအသိး တနၤဘါထုကဖၣ်လွံၢ်ဘျီ, ဒီးစံၣ်တဲၤတဲလီၤတၢ်တုၤဒၣ်လဲာ် ကဘီကလီၤဘျၢန့ၣ် ဃ့ဝဲဒၣ်ကစၢ်ယွၤ လၢဒုးသံဒံးယၤတဂ့ၤ, ယစံၣ်တဲၤတဲလီၤတၢ်တလၢစံၣ်တဲၤတဲလီၤဘၣ်ဒံးဘၣ်, သရၣ်တဂၤအံၤအတၢ်ညိကွံာ် ဟ့ၣ်လီၤအသးအဃိန့ၣ် ပထံၣ်ဘၣ်ဝဲဒၣ်လၢပဝဲပှၤကညီဘျၢထံ, ဒီးပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး, ခီဖျိလၢဖုကိၣ်သၣ်ဖၠူၣ်အဃိန့ၣ် ပဝဲသ့ၣ်တဖၣ် ပမ့ၢ်က့ၤဆၣ်လၢမုၢ်ထီၣ် လၢကစၢ်ယွၤစိာ်ကဖိထီၣ်က့ၤပှၤဒ်ပပှၤကလုာ်အထါထူထါယွၤလၢအမ့ၢ်ဒၣ် ကညီမိၢ်ဖိ ဒိၣ်စိလၢယွၤဒိၣ်အဃိန့ၣ်လီၤ. တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, တနံၤညါအံၤ ပအိၣ်ဒီးတၢ်ခွဲးတၢ်ယာ် လၢပမၤလၤကပီၤဘၣ်ကစၢ်ယွၤလၢအဟ့ၣ်ပှၤဖုဖုကိၣ်သၣ်ဖၠူၣ်, တနံၤညါအံၤအတၢ်ကျဲးစၢး, တနံၤညါအံၤအတၢ်ညိကွံာ်အသး, တနံၤညါအံၤတၢ်စံၣ်တဲၤတဲလီၤအတၢ်အိၣ်မူလၢအဝဲဒၣ်ကွဲးတ့ၢ်ဝဲသ့ၣ်တဖၣ်အံၤ, မ်ဖုတဂၤအံၤအတၢ်အဲၣ်ကစၢ်ယွၤအသးခံဆး ကလီၤဘၣ်လၢအဖုဖိလံၤသ့ၣ်တဖၣ်ကိးဂၤဒဲးတကးဒံးဘၣ် တနံၤအံၤ ကစၢ်အဖိခွါလၢဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ လၢဒုးသ့ၣ်နီၣ်ထီၣ်က့ၤပှၤ တၢ်ခံးတၢ်ကွၢ်ဆၢၣ်မဲာ်လၢပဘၣ်လဲၤခီဖျိအံၤဒၣ်လဲာ် ကစၢ်ယွၤမ့ၢ်ကစၢ်တဂၤလၢ တၢ်ဖးယိာ်အကစၢ်အဒိၣ်ကတၢၢ် ကစၢ်သးဘိယွၤဧၢ, တမ့ၢ်လၢနတနၢ်ဟူပတၢ်ထုကဖၣ်ဘၣ်. မ့မ့ၢ်တခီ မ့ၢ်လၢပတကနၣ်နတၢ်စံးဆၢပှၤအဃိ တနံၤအံၤကဲထီၣ်ဘၣ်သးအတၢ်ဂံၢ်တၢ်ဘါ လၢပဝဲလၢမ့ၢ်ဖိသ့ၣ်တဖၣ်လၢကွၢ်ထီၣ်တၢ်သးကညီၤဆူနၤန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်ကဲဘျုးမူဒီးပှၤဟံၣ်ဖိဃီဖိဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ် ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢနကတဲာ်ကတီၤန့ၢ်ပှၤ ယွၤအပှၤဂီၢ်မုၢ်သ့ၣ်တဖၣ်လၢ ပဝဲသ့ၣ်တဖၣ်လၢသရိာ်စိမိပူၤ ခီဖျိလၢပှၤယဲၢ်ဂၤအါန့ၢ်န့ၣ် တပာ်ဖှိၣ်သးတသ့ဘၣ်အဆၢကတီၢ်အံၤန့ၣ် ပဝဲသ့ၣ်တဖၣ်ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီး ပဝဲသ့ၣ်တဖၣ်လၢ Zoom meeting မ့ၢ်ဂ့ၤ, လၢ YouTube channel ကိးဂၤဒဲးမ့ၢ်ဂ့ၤ, အဃိပစံးဘျုးကစၢ်ယွၤ, နကဆိၣ်ဂ့ၤဘၣ်ယွၤအပှၤဂီၢ်မုၢ်သ့ၣ်တဖၣ်အံၤ လၢအိၣ်လၢကစၢ်ယွၤအမဲာ်ညါအံၤ တနံၤညါအံၤ ပဝဲသ့ၣ်ကိးဂၤဒဲး ပပာ်ပသးလၢကစၢ်ယွၤအပူၤလၢတၢ်သးတဖျၢၣ်ဃီ, ဒီးဃ့ဘါထုကဖၣ်သကိးဒီးပကစၢ်လၢအိၣ်လၢပၢ်စုထွဲ လၢဃ့န့ၢ်တၢ်လၢပဂီၢ်အဃိန့ၣ်လီၤ. ယွၤပကစၢ်ဧၢ, ပစံးဘျုးနၤဒိၣ်မးလၢတနံၤညါအံၤ နကတဲာ်ကတီၤန့ၢ်ပှၤမုၢ်နံၤလီၤဆီ ပအိၣ်ဒီးခိၣ်နၢ်သ့ၣ်တဖၣ် လၢ ခွ့ဆၢၣ်ခၢၣ်စး ကဟ့ၣ်ခီဟ့ၣ်နီၤပဝဲသ့ၣ်တဖၣ် ကစၢ်ယွၤအကလုၢ်ကထါလီၤဆီဒၣ်တၢ် ပခရံာ်တၢ်အိၣ်ဖှိၣ် ပအိၣ်ဒီးပဒီပုၢ်ဝဲၢ်မုၣ်သရၣ်မုၣ်စဲန့ၣ်ဂ့ၤ လၢတနံၤညါအံၤ ကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါ လၢမုၢ်ထူၣ်တၢ်ဘါဆၢကတီၢ် နကဆိၣ်ဂ့ၤအီၤ, နကဆိၣ်ဂ့ၤဘၣ်အဝၤသးဘိ, ဒီးဆိၣ်ဂ့ၤဘၣ်အဖိမုၣ်ဖိစ့ၢ်ကီး ဒီးပှၤလၢအဘၣ်ထွဲဒီး ဒီးအဒိၣ်ကတၢၢ်တၢ်သးခုကစီၣ်တၢ်ဖံးတၢ်မၤလၢဖံးမၤဝဲဒၣ် ဆိၣ်ဂ့ၤဆိၣ်ဝါအီၤ, လဲၤဃုာ်တၢ်ဒီးအီၤန့ၣ်တက့ၢ်. တကးဒံးဘၣ်ကစၢ်သးဘိယွၤဧၢ, ပသးခုဒိၣ်မး လၢပဝဲသ့ၣ်တဖၣ် မတၤမးမၤလီၤဖးပှၤဒီးကစၢ်ယွၤတသ့ဘၣ်အဃိန့ၣ်, နကဆိၣ်ဂ့ၤဘၣ်ယွၤအပှၤမုၣ်ကိးဒ်နီၢ်ဂၤဒဲးလၢပကဃ့ထီၣ်တၢ်တဂီၤညါအံၤ ကမ့ၢ်တၢ်လုၢ်နၢမူလၢအထီၣ်ဘးဆူကစၢ်အအိၣ် အပျဲနသးမုၢ်စီဆှံပၢပၢၤပှၤန့ၣ်တက့ၢ်. ပအိၣ်ဒီးတၢ်ထုကဖၣ်အဂ့ၢ်သ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ပဖိလၢအမ့ၢ်ထူထူလ့ ကစၢ်သးဘိယွၤဧၢ, အိၣ်ဒံးဒၣ်တနံၣ်ခံလါဃၣ်ဒ်ပသရၣ်ဟ့ၣ်သါပာ်ဖျါဝဲဒၣ်အသိးန့ၣ် ထံချီလူအီၤ, ဒီးကစၢ်သးဘိယွၤဧၢ, အဝဲဒၣ်အမိၢ်ဒီးအပၢ်အိၣ်ဒၣ်လၢ Japan လီၤ. အဝဲစ့ၢ်ကီးကစၢ်သးဘၣ်ထီၣ်ဝဲဒၣ်တၢ်ဆါဟံၣ်အဃိ ကစၢ်သးဘါထုကဖၣ်လၢကစၢ်အဖိခွါဆံးအံၤ, အဝဲဒၣ်ကပူၤဖျဲးဒီးတၢ်လၢအမၤတံာ်တာ်အီၤ, ကပူၤဖျဲးဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်သ့ၣ်တဖၣ်, ဒီးနစိနကမီၤကမၤဘျါက့ၤအီၤဒီးဟ့ၣ်က့ၤအီၤတၢ်စိတၢ်ကမီၤဟဲခီဖျိသးလၢနၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပဒီပုၢ်ဝဲၢ်ကိၣ်ကုနူ ကစၢ်သးဘိယွၤဧၢ, အဝဲဒ်ဘၣ်လဲၤကွဲးဝဲဒၣ် အလၢၢ်သ့ၣ်တဖၣ်လၢအိၣ်ဝဲဒၣ်လၢကလံၤပူၤဒီးလၢစံာ်ဒၢသ့ၣ်တဖၣ်အပူၤန့ၣ်လီၤ. ကစၢ်သးဘါထုကဖၣ် လၢမၤစိလၢဘၣ်တီခိၣ်ရိၣ်မဲဒီးဆှၢအီၤမ့ၢ်ဂ့ၤ, ဒ်န့ၣ်အသိး အဝဲသ့ၣ်တၢ်ကွဲးတၢ်ကါခဲလၢာ် ပာ်အလီၢ်ဆိလၢကစၢ်အစုပျီၢ် မ့ၢ်တတြီကစၢ်သးဘိတၢ်ဆိၣ်ဂ့ၤဒၣ်လဲာ် ခ့ပဘါထုကဖၣ်လၢတၢ်သးတဖျၢၣ်ဃီအဃိ, အဝဲဒၣ်အလၢၢ်သ့ၣ်တဖၣ်မ့ၢ်ဂ့ၤ ကယဲၢ်မ့ၢ်တၢ်ကီတၢ်ခဲသ့ၣ်တဖၣ်ခဲလၢာ် လီၤကစှၤကွံာ်လံန့ၣ် ပဝဲပနာ်လၢလၢပှဲၤပှဲၤ ဂ့ၤန့ၢ်ကသံၣ်သရၣ် ဂ့ၤန့ၢ်ကသံၣ်ကသီန့ၣ်မ့ၢ်ဒၣ် ကစၢ်ယွၤလၢအဂ့ၤဝဲဒၣ်ထီဘိလၢမၤဘျါက့ၤပှၤန့ၣ်လီၤ. ပအိၣ်စ့ၢ်ကီးဒီးပမုၢ်ဂၤတနီၤလၢအဝဲသ့ၣ်အကိာ်ယူၢ်တၢ်ဆူးတၢ်ဆါလၢပဒီပုၢ်ဝဲၢ်မုၣ် အဲၣ်ဖီအဂီၢ်မ့ၢ်ဂ့ၤ, ဒီးတဂီၤညါအံၤဖံလၢအဝဲဒၣ်ဘၣ်ကွဲးဝဲဒၣ်အကိာ်မ့ၢ်ဂ့ၤ, နကဆိၣ်ဂ့ၤအဝဲသ့ၣ်တဖၣ်ခဲလၢာ်ခဲဆ့, ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်ပဝဲခွါခိၣ်တၢ်ဘိး အဝဲဒၣ်ခီဖျိလၢအဝ့ၢ်အါအဃိန့ၣ် ဘၣ်ထီၣ်တဆါအံၤသးတသ့အိၣ်ခံနွံလံအဃိ ဘါထုကဖၣ်လၢအဝဲဒၣ်အဂီၢ် ဘၣ်သရီသွံၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် လၢဖိမုၣ်ဆၢနံၣ်သးမူအဂီၢ်မ့ၢ်ဂ့ၤ, အဝဲဒၣ်မ့ၢ်ဖိဆံးတဂၤလီၤ. ဘၣ်ဆၣ်ဘၣ်သရီသွံၣ်ထီဘိလီၤ. ဟ့ၣ်အီၤတၢ်ဂံၢ်တၢ်ဘါ ဒီးကတဲာ်ကတီၤတၢ်ဆိၣ်ဂ့ၤ, ဝံၤဒီးမုၢ်ဆံးဆံးစ့ၢ်ကီး ဘၣ်သရီဝဲဒၣ်အသွံၣ်လီၤ. နကစၢ်သးဘိ နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢပှၤဘၣ်ဆူးဘၣ်ဆါအဂီၢ်အကျါန့ၣ်, တနံၤညါအံၤပသးအိၣ်ဘါထုကဖၣ်လၢ ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, လၢပှၤဟီၣ်ခိၣ်ဖိသ့ၣ်တဖၣ်ပျံၤအီၤ, ဒီးကသံၣ်ကသီအပှ့ၤဒိၣ်မး, ဒီးအဒိၣ်ကတၢၢ် ကသံၣ်သရၣ်ဘၣ်ပျၢ်စုပျၢ်ခီၣ်ဝဲဒၣ်အိၣ်ဝဲဒၣ်သ့ၣ်တဖၣ်အံၤန့ၣ်, တနံၤညါအံၤကစၢ်ကလုၢ်ကထါလၢစံးဝဲ တၢ်ကီဒီးကစၢ်ယွၤမ့ၢ်အိၣ်တမံၤမံၤဧါ. တနံၤညါအံၤပဝဲသ့ၣ်တဖၣ် နကလုၢ်ကထါလၢစံးပှၤ သုမ့ၢ်ဃ့တၢ်လၢယမံၤန့ၣ် ယကမၤအသိးန့ၣ်, ပှၤဘၣ်ဆူးဘၣ်ဆါလၢဘၣ်ကွၢ်ဆၢၣ်မဲာ် cancer လၢဘၣ်သရီဒၣ် chemo သရၣ်မုၣ် မုၢ်တြီၢ်မ့ၢ်ဂ့ၤ, သရၣ်ဒိၣ်ထံမူအဖိမုၢ်သဒါမ့ၢ်ဂ့ၤ, ဃုာ်ဒီးပဝဲခွါခိၣ်မီၤဆၣ်ပၢမ့ၢ်ဂ့ၤ, ပတံၤသရၣ်မ့ၢ်ဆွ့ၣ်မ့ၢ်ဂ့ၤ, ပတံၤသ့ၣ်ခိၣ်မဲာ်သၣ်မ့ၢ်ဂ့ၤ, ပဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်ပဒီပုၢ်ဝဲၢ် မူဘျုးဒီးအဒိၣ်ကတၢၢ် ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် တနီၤပျံၤ cancer တနီၤအသူၣ် cancer, ဒီးကစၢ်သးဘိယွၤအိၣ်အကလုာ်ကလုာ်အကျါန့ၣ် တနံၤညါအံၤ တၢ်အမျိုးမျိုးလၢပဝဲသ့ၣ်တဖၣ် ပယၢၤထီၣ်ဒီးပတၢ်ဝံတၢ်ယိးသ့ၣ်တဖၣ်အံၤ အိၣ်ဒၣ်တမျိုးလၢကစၢ်ယွၤအမဲာ်ညါလီၤ. ယမ့ၢ်ကစၢ်လၢအပျၢ်ကွံာ်သုတၢ်ကရၢကရိ ဒီးစိာ်ကွံာ်သုတၢ်ဆူးတၢ်ဆါကိးမံၤဒဲးန့ၣ် အဃိကစၢ်သးဘိယွၤဧၢ, တနံၤညါအံၤပသးလၢာ်ဒိၣ်မး လၢပအးလီၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အံၤခဲလၢာ်လၢကစၢ်ယွၤအဃိန့ၣ် အစုပူၤလၢကစၢ်ကမၤဘျါက့ၤန့ၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤဒိအီၤသ့ၣ်တဖၣ်စ့ၢ်ကီး ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဘၣ်မၤဘီလ့ၣ်မ့ၢ်ဂ့ၤ, ကစၢ်သးဘိဆိၣ်ဂ့ၤဘၣ်ပတံၤသ့ၣ်ခိၣ်ဖးဝ့ၢ်ဖိမ့ၢ်ဂ့ၤ, ညါတစဲးထူမိၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, ပဒီပုၢ်ဝဲၢ်ခွါကဲကဲမ့ၢ်ဂ့ၤ, ဒီးပမၤဖီနၢမူမ့ၢ်ဂ့ၤ, ဃုာ်ဒီးကစၢ်သးဘိယွၤဧၢ, ဘါထုကဖၣ်လၢပတံၤအဲၣ်လဝါအဂီၢ်မ့ၢ် ခုၣ်မုၣ်ဖီအဖုမ့ၢ်ဂ့ၤ, သရၣ်မုၣ်အဲၣ်မူဆ့အပၢ်မ့ၢ်ဂ့ၤ, ဒီးပှၤဂုၤဂၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်, လၢလဲၤတတုၤက့ၤတသ့ ပမ့ၢ်ဒိလၢလံာ်စီဆှံကျိာ် ကမ့ၢ်ဒၣ်ပှၤသံတခီပၤသ့ၣ်တဖၣ်အံၤ ပဟဲယီၤထီၣ်ဆူကစၢ်ယွၤအမဲာ်ညါ, ကစၢ်သးဘိမၤတၢ်မျးကယၤပှဲၤပှဲၤဒ်ပကထံၣ်ဘၣ်, တမ့ၢ်လၢပဃိဘၣ်, မ့မ့ၢ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသ့ၣ်တဖၣ်အါမးလီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်ပသရၣ်ဒိၣ်ယိၤသးမ့ၢ်ဂ့ၤ, ပတံၤသရၣ်ဒိၣ်ပနါဒိၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်အ့ဆိၣ်မ့ၢ်ဂ့ၤ, ညါစၢ်လၢထူမိၢ်မ့ၢ်ဂ့ၤ, ဒ်န့ၣ်အသိးသရၣ်ဒိၣ်မၤကူမ့ၢ်ဂ့ၤ, Doctor ထူထူသ့ၣ်တဖၣ်, ဒီးဒီပုၢ်ဝဲၢ်မူအ့ထူဝၤသးဘိ တံၤအဲၣ်ကီၢ်မူပၢ် ထံတဝါလ့ပၢ်, ဆိၣ်ဂ့ၤဘၣ်စ့ၢ်ကီးဒံး ပညါထူဝါမ့ၢ်ဂ့ၤ, ပညါတ့ၢ်တ့ၢ်နွဲၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိ ပညါစ့သၣ်ဒီးအဝၤသးဘိမ့ၢ်ဂ့ၤ, ဃုာ်ဒီးကစၢ်သးဘိ ပှၤဘၣ်ဆူးဘၣ်ဆါသ့ၣ်တဖၣ်လၢအဂုၤအဂၤ, ကစၢ်သးဘိယွၤဧၢ, ဘါထုကဖၣ်လီၤဆီဒၣ်တၢ်ပှၤလၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢသ့ၣ်တဖၣ်အံၤ, ဆိၣ်ဂ့ၤဘၣ်ပတံၤဖးဘၢၣ်ခး အဝဲဒၣ်စ့ၢ်ကီးအိၣ်တဆူၣ်ဖးနၤညါ အဝဲဒၣ်အယိၤ, အဝဲဒၣ်အပျိၢ်အဃံသ့ၣ်တဖၣ် မိၢ်အဆ့မိၢ်လွဲသး, အဃိဘါထုကဖၣ်လၢအဝဲအဂီၢ်လီၤဆီစ့ၢ်ကီး တံၤပတနံၤပၢ်စ့ၢ်ကီး ဆိၣ်ဂ့ၤဘၣ်အီၤ အဝဲဒၣ်ဆံးက့ ကစၢ်သးနကမၤဘျါက့ၤအီၤဃုာ်ဒီး ကစၢ်သးဘိယွၤဧၢ, ညါဆၢအုၣ်ဖီမိၢ်ပနၢ်ဟူလၢအဝဲဒၣ်အပျိၢ်စ့ၢ်ကီး အယိၤပှၢ်အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤစ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီး ဆံးတၢ်ဆူးတၢ်ဆါသ့ၣ်တဖၣ် ပတံၤစၢ်စ့အဂီၢ်မ့ၢ် မၤတၢ်မျၢ်ပှဲၤမူအဂီၢ်မ့ၢ်ဂ့ၤ, ကစၢ်သးဘိနကဆိၣ်ဂ့ၤဘၣ်ဖံစ့အဂီၢ်မ့ၢ်ဂ့ၤ, ဒီးအဒိၣ်ကတၢၢ် ပတံၤန့ၢ်ဘျုးဒုးကစၢ်ယွၤအဘျုးအဖှိၣ်အဃိ ဝဲဒၣ်ကဒိးန့ၢ်ကလံၤအသီ ဆိၣ်ဂ့ၤဘၣ်ပဒီပုၢ်ဝဲၢ် ရှဝ့နၢ်မ့ၢ်ဂ့ၤ ဖံစ့, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤ ဆိၣ်ဂ့ၤမၤစၢၤဖု Reverend စီၤဘီမ့ၢ်ဂ့ၤ, ကစၢ်သးဘိယွၤ ဖံဖုလါစ့သ့ၣ်တဖၣ်မ့ၢ်ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီး ပဒ့မုၣ်ဆံးစၢ်ဖီလၢဘၣ်သ့ဝဲဒၣ်အကလံၤတနွံခံဘျီ, တံၤသ့ၣ်ခိၣ်မူဒံး, ဒ်သိးသံဝါန့ၢ်ဖီဒီးပှၤဂုၤဂၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ် Jenny ထူမ့ၢ်ဂ့ၤ, ပတံၤလးတ့ၢ်မ့ၢ်ဂ့ၤ, ဒီးပဒီပုၢ်ဝဲၢ် ရံဒါသ့ၣ်တဖၣ်လၢအဝဲသ့ၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအကပာ်ဆါမ့ၢ်တနီၤအိၣ်တၢ်ဒီးဘီၣ်လီၤ ကစၢ်သးဘိၣ်ဘါထုကဖၣ်လၢအဝဲသ့ၣ် ကစၢ်ကမၤဘျါက့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သးအိၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်သူၣ်က့သးပှၢ်သ့ၣ်တဖၣ်အဂီၢ် လၢကစၢ်ဟ့ၣ်ပှၤလၢအဝဲသ့ၣ်ကကဲထီၣ်တၢ်ဆိၣ်ဂ့ၤထူၣ်လၢပဝဲသ့ၣ်တဖၣ် ကိးဂၤဒဲးခီဖျိအဝဲသ့ၣ်တၢ်စံးတၢ်ကတိၤတၢ်ဆၢဂ့ၤအဃိန့ၣ်လီၤ. ဆိၣ်ဂ့ၤဘၣ်ပတံၤသကိးဖးလံ မံၤပှၢ်ပိာ်မုၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒ်ပဖံအဲၣ်လၢ်ဖီမိၢ်ခ့ သငဲၢ်မိၢ်ပြီၣ်သးတစဲးတစဲးလံ ဘါထုကဖၣ်လၢဝဲဒၣ်အဂီၢ်, ဆိၣ်ဂ့ၤဘၣ်ဖံအ့ဖြ့ၣ်မိၢ်မ့ၢ်ဂ့ၤ, ဖုသၣ်ရ့ၣ်ဘီပၢ်မ့ၢ်ဂ့ၤ, ဆိၣ်ဂ့ၤဘၣ်ဖီစီဖံမ့ၢ်ဂ့ၤ, ကၢၣ်ပၠံပၢ်မ့ၢ်ဂ့ၤ, တီကလုာ်ထူ အဖံဒီးတကးဒံးဘၣ် ဖံမ့ၢ်ရံၣ် ကစၢ်သးဘိယွၤ ဆိၣ်ဂ့ၤဘၣ်ဖုဖိကစၢၢ်ပၢ်ဒီးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် ဟ့ၣ်တၢ်ဂံၢ်တၢ်ဘါခီဖျိသးလၢနၤ ဖံထူဂ့ၤ ဖံခါရံၣ်ဖိ တကးဒံးဘၣ် ဖံဆါ ဒီးဖံမုၢ်ဝါ ဒီးတကးဒံးဘၣ် ကစၢ်သးဘိယွၤဧၢ ဒီပုၢ်ဝဲၢ်သးမုာ်အမိၢ် ဒီးသူၣ်က့သးပှၢ်အဂုၤအဂၤသ့ၣ်တဖၣ်စ့ၢ်ကီး ဘါထုကဖၣ်အးလီၤလၢကစၢ်အစုပူၤလီၤ. ကစၢ်သးဘိယွၤဟ့ၣ်အဝဲသ့ၣ်တၢ်ဂံၢ်တၢ်ဘါဟဲခီဖျိသးလၢနၤန့ၣ်တက့ၢ်. ပအိၣ်စ့ၢ်ကီးဒီးသူၣ်စၢ်သးဘီၣ်သ့ၣ်တဖၣ်လၢဘၣ်တၢ်စၢဃာ်အီၤလၢမုၣ်ကီၤလံၢ် လၢမ့ၢ်တၢ်အီၣ်တၢ်အီတထူၣ်ဖျဲးဒံးဘၣ်, ဒ်န့ၣ်အသိးတၢ်ကျိၣ်တၢ်စ့ တၢ်ကစၢ်မုာ်ဖံးမုာ်ညၣ်တကးဒံးဘၣ် တနီၤကစၢ်သးဘိယွၤဧၢ, အဝဲသ့ၣ်တဖၣ်အိၣ်ဒံးဒၣ်လၢကျဲမုၢ်ခိၣ်အဖၢမုၢ်လီၤ. အဃိဘါထုကဖၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဟ့ၣ်ပှၤ, ဒီးအဝဲသ့ၣ်တဖၣ်ကစၢ်ကမ့ၢ်ပှၤလၢအမၤန့ၢ်က့ၤကစၢ်ယွၤအီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်လီၤဆီလၢဒ်လၢမူခိၣ်အသိးတၢ်ကမၤသးလၢပထံကီၢ်တဘ့ၣ်အံၤအပူၤ, ကစၢ်သးဘိယွၤဧၢ, ပာ်ထီၣ်စီၤပၤဒီးပာ်လီၤစီၤပၤန့ၣ်အိၣ်လၢကစၢ်အစုပူၤလီၤ. အဃိသတးန့ၣ် ထံကီၢ်တဘ့ၣ်အကြၢးကတၢၢ်, ဒီးစီၤပၤလၢကစၢ်ယွၤပာ်လီၤန့ၢ်ပှၤန့ၣ် ကမ့ၢ်တၢ်ဟဲခီဖျိသးလၢကစၢ်လၢအဲၣ်ထံဖိကီၢ်ဖိ, ဒီးမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤအီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤပဒီပုၢ်ဝဲၢ်လၢဘၣ်နုၤ CDM သ့ၣ်တဖၣ်မ့ၢ်ဂ့ၤ ဃ့ၢ်ခူသူၣ်သ့ၣ်တဖၣ်မ့ၢ်ဂ့ၤ နကဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. လီၤဆီပှၤကလုာ်ပှၤကညီသ့ၣ်တဖၣ် ဖဲပအိၣ်တၢ်လီၢ်အပူၤ မ့ၢ်ပှၤလၢပာ်ဒိၣ်နၤ ဒီးတကးဒံးဘၣ်ကစၢ်သးဘိယွၤဧၢ, ပကသန့ၤပသးလၢကစၢ်ယွၤအါန့ၢ်ဒံးစုကဝဲၤအဂီၢ် ဘါထုကဖၣ်လၢပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ် ဘၣ်ဃ့ၢ်မှံဟးဖျိးကိးဒ်နီၢ်ဂၤဒဲး, ကစၢ်သးဘိယွၤဧၢ, ကတဲာ်ကတီၤန့ၢ်အီၤနစုစီဆှံတၢ်အိၣ်တဒၢဒီးဒီတဒၢဝဲသ့ၣ်တဖၣ်လၢကျိသၣ်မလီၤသးအကဆူးကကျါစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢကခ့ၣ်ကီၢ်အဂီၢ် ကစၢ်သးဘိယွၤဧၢ, ထံဖိကီၢ်ဖိသ့ၣ်တဖၣ်ဆိၣ်ဂ့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤပှၤကညီဘျၢထံခဝ့ၡၢၣ်, ဆိၣ်ဂ့ၤမၤစၢၤ MCC, MBC တကးဒံးဘၣ် ဆိၣ်ဂ့ၤဘၣ် KKBC ဒီးပှၤလၢမၤသကိးတၢ်သးခုကစီၣ်သ့ၣ်တဖၣ် ဒ်မ့ၢ်တၢ်သးခုကစီၣ်အမုၢ်နံၤအသိး ဆိၣ်ဂ့ၤဘၣ်သရၣ်မၢတၢ်မၢလီၤသရၣ်သ့ၣ်တဖၣ်လၢမ့ၢ်သရၣ်ကျိာ်ဝါမၤဆိၣ်ဂ့ၤသ့ ဒီးတကးသရၣ်မလါပှဲၤထူ ဒီးသရၣ်ဘံၣ်အမ့ၢ်ပှၤဒူၣ်ဖိထၢဖိသ့ၣ်တဖၣ် ဒ်မ့ၢ်တၢ်ဖိတၢ်မၢလီၤခံတီၤအသိး ပာ်လီၤလၢကစၢ်စုဒီးပှၤလၢဟ့ၣ်လီၤသးလၢသးခုကစီၣ်ထီၣ်ကစီၣ်လီၤကလိကိးဂၤဒဲးဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး လၢလီၤဆီဒၣ်တၢ်ကစၢ်သးဘိဒီပုၢ်ဝဲၢ်လၢအိၣ်ဟုးအသးသ့ၣ်တဖၣ်ခဲလၢာ်အဂီၢ် ဘါထုကဖၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်မုၢ်ချံမူ ဒ်န့ၣ်အသိးသရၣ်မုၢ်ထံဆၢ ပဒီပုၢ်ဝဲၢ်မုၢ်ခရံာ်စံၣ်ဖီ ဒ်န့ၣ်အသိးကစၢ်သးဘိယွၤဧၢ, သရၣ်မုၣ် Doctor ဂ့ၤထူသ့ၣ်တဖၣ် ဆိၣ်ဂ့ၤအဝဲသ့ၣ်တဖၣ် တုၤဆၢကတီၢ်ဘၣ်ဒီး ကဆံးစၢ်ဘၣ်ဂ့ၤဂ့ၤကလဲာ်အဂီၢ် ဘါထုကဖၣ်အးလီၤဆိအဝဲသ့ၣ်တဖၣ်လၢကစၢ်အစုပူၤန့ၣ်လီၤ. တကးဒံးဘၣ်ကစၢ်သးဘိ တနံၤအံၤအိၣ်ဒီးပဖိတနီၤလၢဘၣ်လဲၤလီၤဝဲဒၣ်တၢ်မၤလိမၤဒိးသ့ၣ်တဖၣ်အိၣ်ဝဲဒၣ်အသိးန့ၣ် နကအံးထွဲကွၢ်ထွဲပၢဆှၢဝဲသ့ၣ်တဖၣ်ကိးဂၤဒဲး, ဒီးတကးဒံးဘၣ်ဆိၣ်ဂ့ၤဘါထုကဖၣ်ဆၢဂ့ၤဆၢဝါဘၣ်လၢ တၢ်အိၣ်သးအဖံးတၢ်ဖံးတၢ်မၤလၢမ့ၢ်သ့ၣ်ဝၣ်ကစီတၢ်ဖံးတၢ်မၤ, ဆိၣ်ဂ့ၤမၤစၢၤဘၣ် သ့ၣ်ခိၣ်သ့ၣ်နၢ်သ့ၣ်တဖၣ်မ့ၢ်ဂ့ၤ, သ့ၣ်တၢ်ဖံးတၢ်မၤမ့ၢ် သိလ့ၣ်တၢ်ဖံးတၢ်မၤမ့ၢ်ဂ့ၤ, ဆိၣ်ဂ့ၤတနီၤလၢမၤဆီၣ်ကရၢၢ်တၢ်ဖံးတၢ်မၤ, တနီၤထူစံာ်မၤဝဲ, တနီၤမၤပဒိၣ်တၢ်ဖံးတၢ်မၤ NGO, တနီၤမၤ company တၢ်ဖံးတၢ်မၤ, တနီၤလဲၤဖံးလဲၤမၤလၢထံဆၢကီၢ်ဆၢ ဒီးကစၢ်သးဘိယွၤဧၢ, တနီၤလဲၤဖံးလဲၤမၤထံအါကီၢ်အါဒၣ်လဲာ် ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤ ပအးလီၤတၢ်ခဲလၢာ်ဆူကစၢ်သးဘိယွၤလီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, နမ့ၢ်ကစၢ်လၢသ့ၣ်ညါပှၤအါန့ၢ်ဒ်ပသ့ၣ်ညါလီၤပသး, ဒီးနမ့ၢ်ကစၢ်တဂၤလၢထီဘိမၤပှဲၤက့ၤန့ၢ်ပတၢ်ဃ့သကွံာ်ညါသ့ၣ်တဖၣ်အဃိ, တနံၤညါအံၤဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါတဂၤဘၣ်တဂၤ နသးစီဆှံကတိၤတၢ်ဒီးအီၤ, ဒီးခရံာ်တၢ်အိၣ်ဖှိၣ်ကိးဖုဒဲး ကစၢ်သးဘိ နကတိၤတၢ်ဒီးယွၤအပှၤဂီၢ်မုၢ်သ့ၣ်တဖၣ်န့ၣ်တက့ၢ်. ဆၢဘၣ်တံၤသကိးဖးလံလၢဂီၤခီတၢ်ဘါတဂီၤညါ တၢ်အုၣ်သးလၢကစၢ်ယွၤမၤပူၤဖျဲးအီၤ နကဆိၣ်ဂ့ၤအဝဲဒီးဟံၣ်ဖိဃီဖိ, ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်သးဘိယွၤဧၢ, မုၢ်ထူၣ်တၢ်ဘါကတီၢ်သရၣ်မုၣ် ဒီးပှၤလၢအမၤသကိးတၢ်ကိးဂၤဒဲး, ဟါခီသရၣ်စၢပှ့ၤလၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါစ့ၢ်ကီး ပအးလီၤလၢကစၢ်စုပူၤန့ၣ်လီၤ. ဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါဒီး ဘူၣ်သကိးဘါသကိးတၢ်ဒီးပှၤကိးဂၤဒဲးစ့ၢ်ကီး အဝဲသ့ၣ်စ့ၢ်ကီး တၢ်ကီတၢ်ခဲ ကအိၣ်ဝဲဒၣ်စုာ်စုာ်လၢအလီၢ်ကျဲသနၢၣ်ဒၣ်ဝဲန့ၣ်လီၤ. တၢ်ဝံတၢ်ယိးသ့ၣ်တဖၣ်လၢအိၣ်ဒီးအဝဲသ့ၣ်ခဲလၢာ်စ့ၢ်ကီး ပပာ်ထီၣ်လၢပှၤနစၤရ့းဖိယ့ၣ်ၡူးခရံာ် ထူၣ်စုညါအလိၤ ဃုာ်ဒီးခရံာ်ဒီးကစၢ်သးဘိယွၤဧၢ, ပဝဲသ့ၣ်တဖၣ် ကစၢ်အတၢ်မၤတၢ်လၢလၢပှဲၤပှဲၤလၢပဂီၢ်ဒီးစံးဝဲဒၣ်, ယမၤန့ၢ်သုဝံၤလံန့ၣ် တနံၤအံၤ ပကစၢ်လၢအိၣ်မူဝဲဒၣ်လၢပဂီၢ်ဒီးမၤတၢ်ခဲလၢာ်လၢပဂီၢ်အံၤ ပကမၤန့ၢ် ဒီးလဲၤတၢ်လၢကစၢ်အတၢ်မ့ၢ်တၢ်ကသ့အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤယွၤအပှၤဂီၢ်မုၢ်လၢအိၣ်လၢသရိာ်စိမိၤပူၤဒီးဟံးန့ၢ်မူဒါကိးဒံနီၢ်ဂၤဒဲး, ဒီးပှၤလၢဘူၣ်ထီၣ်ဘါထီၣ်ကစၢ်ယွၤ လၢတၢ်လီၢ်ကိးတီၤဒဲးလၢတနံၤအံၤလၢတၢ်သးတဖျၢၣ်ဃီအံၤ, ပတမ့ၢ်တၢ်နီတမံၤဘၣ်ဆၣ် ပကိးထီၣ်ဘၣ်နၤလၢအၤဘါပၢ်ဧၢလီၤ. ပတမ့ၢ်တၢ်နီတမံၤဘၣ်ဆၣ် ကစၢ်သးနတူၢ်လိာ်ပှၤဒ်နမဲာ်ပှၤဖိလၢပကန့ၢ်သါဘၣ်တၢ် ပလီၢ်အဲၣ်ဝဲဒၣ်လၢကစၢ်ယွၤအမဲာ်ညါ ခီဖျိလၢခရံာ်တၢ်သ့စီပှၤအံၤအဃိ, မ်ယွၤမံဘၣ်တၢ်စံးထီၣ်ပတြၢၤဒီးဆိၣ်ဂ့ၤမၤပှဲၤက့ၤ တၢ်လၢပဃ့န့ၢ်တဖၣ် ဂ့ၤန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်ကစၢ်မၤပှဲၤက့ၤန့ၢ်ပှၤ, ဒီးတၢ်လၢပတဃ့အိၣ်လီၤတဲာ်သ့ၣ်တဖၣ်ဒၣ်လဲာ် ကစၢ်သးနကဆိၣ်ဂ့ၤဒီးမၤပှဲၤဒီးမၤစၢၤက့ၤ, တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ပဆၢဂ့ၤဆၢဝါဘၣ်ပှၤလၢအချံန့ၣ် နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးလၢတနံၤညါအံၤဒီးတလါညါအံၤကိးဂၤဒဲးစ့ၢ်ကီးန့ၣ်လီၤ. ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ် ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ် ဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤလီၤ. တၢ်အဲၣ်ပၢ်မူစီဆှံကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုကျဲထီၣ်မဲာ် လၢနၢ်ပၢၢ်တၢ်